ပဒံးခရၣ် ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒၣ်ယၤဒီးလံနီၤ, တဂီၤညါဒုး ကဟဲကွၢ်စၢ်ဒီးလီၤဒီပုၢ်ဝဲၢ်နီၤ, ကဟဲကွၢ်စၢ်လၢကမါပူၤနီၤ, တခီညါဒုးမူခိၣ်ကၠိမး ဒီပုၢ်ဝဲၢ် မုၢ်နၤဒုးမူခိၣ်ကၠိဖးဒိၣ်နီၤ, မူခိၣ်ကၠိဖးဒိၣ်ဒီး တနံၤညါပကဟဲကွၢ်ဒီးကစၢ်လၢကမါပူၤနီၤ, နညါနီၢ်ခိမိၢ်မၤပ့ၢ်အါဘၣ် ဝဲနီၢ်ခိမိၢ်အိၣ်တဟံၣ်လီၤ, တနံၤညါယဟဲဒုးဖိဒိၣ်မုၣ်, မ့ၢ်ဖိဒိၣ်မုၣ်ဟဲဒိးန့ၢ်က့ၤတၢ်မုာ်, မုာ်ဧါဒုး, မုာ်နီၢ်တံၢ်, လီၤတံၢ်ကျါလီၤယၤ, လီၤတံၢ်ကျါလီၤ, လီၤတံၢ်ကပျၢ်လီၤလီၤနီၤ, မ့ၢ် တနံၤညါဒုး ဒီပုၢ်ဝဲၢ်ဒိးစၢ်တခိၣ်မး ဒီပုၢ်ဝဲၢ်နီၤ, ဒီပုၢ်ဝဲၢ်ဒိးစၢ်တခိၣ်ဒီး ပကဟဲပျၢ်လီၤန့ၢ်လၢကမါခံပူၤတကဲး, ဘျီဒုးပက တွံၢ်ထီၣ်စီၤ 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 ဘျီဒုးပကဟဲက့ၤတွံၢ်လီၤလၢဟီၣ်ကၢ်ဟီနီၤဒုးနီၤ, မ့ၢ်နီၢ်တံၢ်, ဒုးတၢ်ပနီၣ်တၢ်မံၤ, မုၢ်ဒုးလီၤ, ကီၢ်ပူၤ, ယကဟံးန့ၢ်လီၤမုၢ်က, နီၢ်တံၢ်ကပျၢ်လီၤဆိဒံး, အဝဲဒၣ်နီၢ်တံၢ်ကစၢၢ်လီၤဆိဒံး, မ့ၢ်, ကဲ ဒီပုၢ်ဝဲၢ် ပကစၢၢ်လီၤဆိဒံး, ပကစၢၢ်လီၤမ့ၢ်ဝံၤလီၤဒီး ပကလဲၤတွံၢ်ဘၣ်တကိးလၢန့ၣ်ပၢ်လီၤဒီး, အဝဲဒၣ် ဘျီပကဲတွံၢ်ဃီလီၤ, လိၣ်ကီၢ်ပူၤဘၣ်ဒုး, မၤထံကဲကဲလံ, မ့ၢ်နီၢ်တံၢ်, ကဲလံ, ပျၢ်လီၤဘၣ်တကိးဃီဒီပုၢ်ဝဲၢ်, ကဲ ဒီပုၢ်ဝဲၢ်ကပျၢ်လီၤလီၤနီၤ တနံၤညါန့ၣ် ပမၤပအီၤဒ်အံၤ တၢ်တခီညါထံဖးဒိၣ်လံနီၤ ဒီပုၢ်ဝဲၢ်နီၤ, ကမါပူၤဒီးနိၣ်ပူၤန့ၣ် အဝဲကျၢၤလီၤသးလံတနံၤညါ, မ့ၢ်ကွၢ်စၢ်ကဘၣ်ဒံးအဒံးသ့ၣ်ညါဘၣ်, ပဒီပုၢ်ဝဲၢ်ဒိးစၢ်မး, ဒီပုၢ်ဝဲၢ်ဒိးစၢ်ဒီး ပမၤဘူးပှၤတၢ်ဘၣ်, ပကပျၢ်လီၤဖဲပှၤတချုးတုၤပှၤတၢ်ဘၣ်လီၤဒီး ပကဘၣ်တွံၢ်ဃီလၢန့ၣ်ပၢ်လီၤမး, မ့ၢ်နီၢ်တံၢ်, လီၤဒုးနီၤ, တနံၤညါဆိကမိၣ်သး ပကတွံၢ်ဃီတၢ်လီၢ်တထံၣ်နီၤ ဒီပုၢ်ဝဲၢ်, ဒီးပကတွံၢ်ဃီဒီးလၢ ဒီပုၢ်ဝဲၢ်စၢ်ဖီခိၣ်တထံၣ်, ဝံၤလီၤဒုးဒီးလၢ ကမါခိၣ်တထံၣ်နီၤ, စးပအီၤနီၢ်တံၢ်ထံၣ်နီၤဒုးနီၤ, မ့ၢ်နီၢ်တံၢ်, မ့ၢ်ဘၣ်တီၤဒုးကအီၣ်ဘၣ်တကိးအံၤဒုး, တမ့ၢ်တၢ်ပနီၣ်ကီၢ်ပူၤဝဲ မ့ၢ်နီၢ်တံၢ်ကပျၢ်လီၤစၢ်ဘျီဒုး, နီၢ်တံၢ်က လဲၤဃီၤတွံၢ်လၢန့ၣ်ပၢ်ဘျီဒုး နက့ၤထီၣ်ဟံၣ်န့ၣ် နီၢ်တံၢ်ကီၢ်ပူၤသ့ၣ်ကဲနီၤ, နီၢ်တံၢ်မ့ၢ် နီၢ်တံၢ်ဟီဒုး ကလဲၤတွံၢ်ဃီၤဆိမး သိလီၤသး ကဲဒီပုၢ်ဝဲၢ်ကပျၢ်လီၤဆိဒ်နီၤ, ကမၤဖိဒိၣ်မုၣ် ယဟံးန့ၢ်ကီၢ်ပူၤထံၣ်ဘျီဒုး အဝဲဒၣ်ပသိလီၤသးလၢ ယဟဲက့ၤဃီၤမ့ၢ်တုၤလၢပၢ်မးနီၤ, ယတံၢ်အစၢလီၤစၢ်ဝံၤလံဃဲ, ပတိၢ်လၢအဟးက့ၤဃီၤ, ယက့ၤဟံးန့ၢ်အကီၢ်ပူၤဝံၤလံ, ဖါတံၢ်အက့ၤပိာ်ဃီထံလံ, ထံယီၤလံအီၤ နီၢ်တံၢ်တၢ်တီၢ်န့ၣ်, မ့ၢ်အီၤ, နကွၢ်ညၣ်အီၤနီၢ်တံၢ်, နကွၢ်ညၣ်အီၤ, ကွၢ်ညၣ်ဝဲဒုး, ဟဲကွၢ် ကွၢ်ညၣ်ဝဲဒုး ကွၢ်ညၣ်ဒုး ကွၢ်အီၣ်ကဲထံမၤသ့ၣ်ဧါ မၤလၢထံကဲဒ်လဲၤဃီၤဃူတၢ်လီၢ်န့ၣ်, ထံကဝဲပၢ်, ဒီးကဝဲထံလီၢ်တဂၤ, ထံယီၤန့ၣ်နီၢ်တံၢ်, မ့ၢ်ကီၢ်ပူၤဟီဒီးအဝဲ, ဒီးအဃိယၤန့ၣ်သ့ဒီး, က့ၤဃီၤလံ ဒီပုၢ်ဝဲၢ်ဒုး, ဖါတံၢ်အက့ၤဃီၤလံ, ဟီၣ်ဂီၤဘၣ်တဖိလီၤ, နံၣ်ညါ မ့ၢ်ဘၣ်ထီၣ်ဒုး ဘၣ်တြီဘိနီၤ ဖိဒုးနီၤ, ဘၣ် ဆိကမိၣ်ဒုးဘၣ်, ဘၣ်ကွၢ်ဟီဒ်, ထူဖျဲးဧါ, ထူဖျဲးဘၣ်ဒုး ယိၤတၢ်ဘၣ်, နမ့ၢ်ကဲထူ, တၢ်ထူမဲာ်ဒၣ် ဘၣ်ဆၢ, ဘၣ်တြီနကွၢ်တၢ်မးတဖ့ၣ်ဆၢနီၤကဲဒ်, တၢ်လဲၤဃီၤတုၤလီၤဟဲက့ၤတုၤဃီၤ, မ့ၢ်နီၢ်တံၢ်, ချုးဘိလဲၤတၢ်ဃီ, မ့ၢ်ဘၣ်တီၤဒုးကဘၣ်တြီဘိ, ဘၣ်ဘၣ်ခိးကွၢ်ဘၣ်တကိးဝဲဒ်သိးသိး, မ့ၢ်နီၢ်တံၢ်, မ့ၢ်ဘၣ်ဒုးအီၣ်ဒ်သိးသိးနီၤဒုးနီၤ, မ့ၢ်နီၢ်တံၢ်, ဘၣ်, မ့ၢ်ဘၣ်ဒုးဘၣ်ဝဲဒ်သိးသိး နိၣ်ကွံာ်ဖျၢၣ်လဲၣ် ခံဖျၢၣ်နီၢ်တံၢ်, နိၣ်န့ၣ်, နိၣ်အိၣ်ဝဲဖီခိၣ်တခါဖီလာ်တခါ တၢ်ခါကဲကမါ, ကဲ ပကထီၣ်ထီၣ်လီၤနီၤဒုးနီၤ, မ့ၢ်နီၢ်တံၢ်, ဖါတံၢ်ထုးအီၣ်စၢ်လံ, ခိးကွၢ်ပျးဝဲတမူတကိးဧၢ ကန့ၢ်ပှဲၤဘိလဲၣ်, မ့ၢ်ဘၣ်တီၤဒုးဘၣ်ဒုး, မ့ၢ်မုၢ်ကီၢ်ယလဲၤဃီၤတုၤလၢန့ၣ် ပှၤထံၣ်ညၣ်ခါနုာ်အီၣ်, နုာ်အီၣ်ညၣ်ဖိပြံဘိ ညၣ်ဖိပြံဘိ ထံၣ်အီၣ်ညၣ်ဝဲထံၣ်မ့ၢ်ညၣ်ဖိပြံဘိ, တဘၣ်လီၤဃာ်လၢညၣ်ဂီၤမဲာ် တၢ်လူၤအီၣ်တၢ်လၢန့ၣ်, အလူၤအီၣ်ညၣ်ညၣ်ဖိပြံဘိန့ၣ်လၢလူၤ ဘၣ်ဟူးစုတထံၣ်လီၤဒီးဝဲ, ဘၣ်ဟူးစုန့ၣ် ဘူးဘူးဒီးကစၢ်နီၢ်ဆါလီၤ, ဟူးတရဲၣ်ရဲၣ်တရဲၣ်ရဲၣ် လီၤမၢ်မးထူၣ်ဖျဲးဟးယၤတဘၣ်, မ့မ့ၢ်ဒၣ်ကမ့ၢ်ညၣ်ဂီၤမဲာ်ဧါ မ့ၢ်ဘၣ်ညၣ်ကမါဖိဆံးဆံးလီၤန့ၣ်, ဘၣ်ဟူးစုတဒိၣ်နီတစဲး, ဖီထီၣ်ဘၣ်တကိးဘၣ်တကုးဖိဒီးဝဲလီၤဒီးကထီၣ်လီၤဖုဒီးကုးနီၤ, မ့ၢ်နီၢ်တံၢ်, မ့ၢ်ဘၣ်တီၤဒီးပကအီၣ်ဘၣ်ညီဘိ တၢ်တိၤကဟးယံာ်ယံာ်ဟးဒ်သ့ၣ်ဒီးဝဲ, တၢ်သ့ၣ်ခါခါထံ, ဒ်သိးတၢ်ယီၤခါဘၣ်, မ့မ့ၢ်တၢ်ယီၤခါဒီးဟးအယၣ်, မုၢ်ဝဲစဲးတံၢ်နီၤ, မုၢ်ဝဲ အံၤနထီၣ်ထံခံတၢ်အယၣ်လီၤ နထီၣ်ထံခံမူခိၣ်တိၤမ့ၢ်ဒိၣ်လီၤ နဟဲက့ၤတသ့ဒီး, ထံဒိၣ်ဝဲန့ၣ်နီၢ်တံၢ်, ထံဒိၣ်လီၤဘျီနဟဲက့ၤခီထံန့ၢ်ဘၣ်, ပသးနီၢ်တံၢ်လဲၤဝဲဘျီန့ၣ် ထံဒိၣ်လီၤ, ထံဒိၣ်လီၤခီထံတန့ၢ်ဘၣ်, ဘၣ်လဲၤက့ၤတၢ်ဘၢၣ်စၢၤလံလဲၤထီၣ်ကဒါက့ၤလၢ နဖုကံၢ်ယဲၢ်ဖုဒဲးန့ၣ် လဲၤထီၣ်တသ့ဒီး အိ တၢ်ဘၣ်ကဲန့ၣ် မၤတဘၣ်လၢၤနီတမံၤဘၣ်. နခိးတုၤလၢထံလီၤထံတစဲးဘျီ ဃိထံကျိလီၤ ဟဲက့ၤနီၤ လဲၤဒိးပယီၤဒ်မီၢ်ထပူၤလီၤ, ကမၣ်တၢ်အီၣ်တၢ်ဘျီန့ၣ်, မ့ၢ်ဧါ, ဒီးမီၢ်ပူၤဘၣ်က့ၤဆီမီၢ်ပူၤကတၢၢ်တၢၢ်ဒီး, ဒီပုၢ်ဝဲၢ် ဘၣ်ဘၣ်ဟိက့ၤလဲၣ်, ကဲ ပကထီထီၣ်ဘၣ်တကိးဒီးကဲဖိလီၤ, လၢဒ်ပကထီထီၣ်ကဒါဒီးပျၢ်တုၤလၢပကတၢၢ်မး ပကထီထီၣ်ဘၣ်တကိးဒီးပျၢ်ဒီး, ထီထီၣ်ဘၣ်တကိးဒီးနီၢ်ဆူၣ်ဆူၣ်လီၤ ဒ်ပကွၢ်က့ၤအီၤဘၣ်ဘိဘိဒံးနီၤ, မ့ၢ်နီၤတ့ၢ် တၢ်ညါဘၣ်ထံၣ်ညါပၢနီဘိလဲၣ်, ထံၣ်ဘၣ်ဒုးထံၣ်ဂဲၤဘျုးနီဘိဘၣ်, လၢလၢထံဒိတဖၣ်ဒုး, ဘၣ်ဒီးနီတ့ၢ်, ညါဃးဘၣ်ဒီး, ညါလဲၣ်, ညါလဲၣ်လၢနိဝဲဖျၢၣ်, ညါလဲၣ်လၢနိပူၤဒုးလဲၤလီၤတ့ၢ်လဲၣ်ဒုး, တဘၣ်နီဘိဒီး, ဘၣ်ဘိလံက့မ့ၢ်, အ့ ဘၣ်ညါကျးကျဲးတဘိတမူတကိး, မ့ၢ်တခိၣ်မီၤတဘ့ၣ်, မ့ၢ်တခိၣ်မီၤတဘ့ၣ် ဖိဘၣ်သံ တခိၣ်မီၤသ့ဘၣ်ယဲ, ထံဆါယၤဒုး, ထံဆါနီတ့ၢ်, အါလီၤတ့ၢ်ကျါဒီးဝဲန့ၣ် တခိၣ်မီၤတဘ့ၣ်လံ, ခိၣ်မီၤတဘ့ၣ်ဒုးဃဲဘျဲၣ် ဘၣ်ဃဲဃုာ် ဘၣ်ဃဲဃုာ် ဃဲဃုာ်ဘၣ်ဒ်အဝဲဘံဘူအါထီၣ်ဒုး, တ့ကျါလီၤန့ၣ် ဘၣ်ဝဲလၢချ့ဒီးနီဒုးနီၤ, အမ့ၢ်ကဲဝဲလၢချ့ဒီးသးခုတ့ၢ်နီၤ, နညါတဘ့ၣ်လံ သးခုဒိၣ်မး, နညါတဘိလံက့နီၤ ဒီပုၢ်ဝဲၢ်, တၢ်တဘိလီၤကါဒီးဂဲၤပျုၢ်ဘၣ်တံၢ် မ့ၢ်အဒိးနီတ့ၢ်, ကဲ ဒီပုၢ်ဝဲၢ် ကဖီထီၣ်ဆိဒီးတပျၢ်ဒီးနီၤ, ကဖီထီၣ်ဘၣ်တကိးဒီးလၢဘူးကတၢၢ်ဘျီနီၤ, ဒီပုၢ်ဝဲၢ် ဖီထီၣ်ဘၣ်တကိးဒီးဟီဘူးကတၢၢ်န့ၣ်လီၤ ဖဲညါဒုး, တၢ်တဖဲညါဘၣ်ဝဲနီၢ်သၢဘိယဲၢ်နီၤဒုးနီၤ, မ့ၢ်နီတ့ၢ်, ဘၣ်သၢဘိကဲလံနီၤ, မ့ၢ် ဘၣ်လၢ လၢမုၢ်ဂီၤန့ၣ် လဲၤတုၤဂီၤလၢန့ၣ်ပၢ်တဘၣ်ဟူးစုတဘိဒီး ဘၣ်ဒီးဘၣ်ညါကမၤဖိမုၣ်ကိးပထုးဒီးကွၢ်ဘၣ်တခိၣ်မီၤဘိန့ၣ်လီၤဘၣ်ဒီး, မ့ၢ်နီတ့ၢ်, မ့ၢ်ဟူးထီၣ်စုတ့ၢ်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 , ယတဘၣ်ဟူးလၢစုနီတဘိဒီး, ကွၢ်ဝဲလၢတၢ်တီၢ်န့ၣ် မ့ၢ်ဘၣ်တီၢ်ညါလူညိဟဲလီၤ, ညါလူညိတၢ်ခၢၣ်သးန့ၣ် ညိဒီးကွံာ်ဘျီကွံာ်ဘျီဘၣ်မးလီၤ, မ့ၢ်ဒုးနီၤ, မ့ၢ်နီတ့ၢ် မ့ၢ်ဘၣ်နီတဘိလၢၤဘၣ်သၢဒုး, ခိးကွၢ်ထုးအီၤမ့ၢ်ကတၢၢ်ဘၣ်သ့ၣ်ဘၣ်ဒ့ၣ်မ့ၢ်မ့ၢ်ဒ့ၣ်, ဟူးစုဒီးထံၣ်လၢဒီး, ဘၣ်တီၢ်ဒ့ဘၣ်, ဘၣ်ဟူးစုနီတဘိ, ထံၣ်ပှ့ၤဒီးထံနီတဘိဘၣ် ညါလူဘၣ်ဒီးတဟဲဘၣ်နီတဘိဘၣ်, ညါလူန့ၣ်မ့ၢ်ဟဲဘၣ်န့ၣ် ထံပှ့ၤထီၣ်န့ၣ်, အလိၣ်လၢထံဒိၣ်ဟီနီတ့ၢ်, လိၣ်လၢထံဒိၣ်ဘၣ်နီတ့ၢ်, ထံဒိၣ်ကလၢာ်လီၤ, တဘၣ်ဟူးစုနီတဘိ, မ့ၢ်ဘၣ်ဟူးစုဒၣ်, ဟူးလၢစုဘၣ်, ဘၣ်နီတဘိလၢယၤဒုး, အဝဲဘိဘိကဲဒုးနီၤ, ဘၣ်အါထီၣ်နီတဘိဒီး, ဘၣ်အါဝဲနီတဘိခံဘိဒီး, နီတဘိဘၣ်, ဘၣ်ညါစ့ယိၣ်တဘိလီၤဒီး, လီၤကီနၤဘၣ်ဒီး ဘၣ်လၢၤဘၣ်ဒီးဝဲဘၣ်ဒီး, ကိးဟဲယၤဒ်တၢ်ကတၢၢ်လီၤညါအိၣ်ကြီတၢ်ကိးပူၤပူၤပူၤ အတသ့ဘၣ်ခဲညါ, အိၣ်တ့ၢ်သ့လီၤဒုးနီၤ, မ့ၢ်နီတ့ၢ်, တကတၢၢ်ဒံးဘၣ်န့ၣ် တဲတသ့ဒံးဘၣ်နီၤ, မ့ၢ်လံ, ဝဲဒ်အိၣ်ကြီတဘိဘၣ်န့ၣ် ဆိကမိၣ်, ညါလူဖးဒိၣ်မိၢ်ဘိဒၣ်, အိၣ်တ့ၢ်သ့လီၤ, တၢ်မိၢ်ဘိန့ၣ် ဟဲက့ၤအိၣ်ဖုၣ်တၢ်ဖးက့ၤလီၤ, ညါလူတဘၣ်ဃုာ်, ဝ့ၢ်ဘၣ်အီၤဒီးတဘိအံၤ, သးခုညါ, တြံဘၣ်တၢ်ဘိဒုး ဒီပုၢ်ဝဲၢ်လီၤတံၢ်ကျါ, ဘၣ်အီၤဒီးတဘိ, ဝ့ၢ်နီၢ်ဒိၣ်တံၢ်ဒုး, ဝ့ၢ်, တၢ်ဆိၣ်ဂ့ၤလီၤနီၢ်တံၢ်နီၤ, နီၢ်ဒိၣ်မး, ဝ့ၢ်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 , ထူဖျဲး ဘၣ် ထူဖျဲးဘၣ်, ထူဖျဲးဒုးဟီလီၤ, ထူဖျဲးဒုး ထူဖျဲးဒုးဟီလီၤယၤဒုး, ဟီဝဲ, ဟီလီၤကန့ၢ်တဘ့ၣ်န့ၣ်, ဟီဝဲဒုးစိနီၤ, ဘၣ်ခံဘိနီၤ မ့ၢ်ကတၢ်ဝီညါ, ဘၣ်ခံဘိပကလဲၤသ့လၢတံပံၤဒဲးနီၤ, မ့ၢ်နီၢ်တံၢ်, သ့လၢတံပံၤဒဲးလီၤဒီး အဝဲဒၣ်ပကကွၢ်ဒီးတၢ်ဖီခိၣ်နီၢ်ခံထံၣ်, တံဒုန့ၣ်, လဲၤတၢ်လၢတံၤကိးပူၤယဲဘျီစဲး, ဘၣ်ခံဘိကါ နတဲဘၣ်လီၤဒုးနီၤ, မ့ၢ်နီၢ်တံၢ်, ဒုး, ထံၣ်လီၤဒီး, ထံၣ်လီၤ, ထူဖျဲးအီၤ, ထူဖျဲးကါဒီး ထူဖျဲးဘၣ်န့ၣ်န့ၣ်န့ၣ်, တမ့ၢ်ဘၣ်လၢညါစ့ယိၣ်ဒီး, ထူဖျဲးလံဒုး တၢ်ဖးဒိၣ်ဖိန့ၣ်, ကမၣ်တီတၢ်နီၢ်ဒိၣ်ဖိထူဖျဲးဒီပုၢ်ဝဲၢ်, မ့ၢ်ကလၢဖိဆံးတဘိဒီးညါစ့ယိၣ်တဘိ, တၢ်နီၢ်ဒိၣ်ဖိဒီးမ့ၢ်ဖီၣ်န့ၢ်ဆိဝံၤလီၤနီၢ်ဒုးနီၤ, မ့ၢ်နီၢ်တံၢ်, သိခီလၢလီၤလီၤဘၣ်, စ့ယိခံဘိနီၤ, ကမၤဖိခံဘိနီၤ, စ့ယိခံဘိ, တၢ်ဝဲဘိထူၣ်ဖျဲးတၢ်ဖးဒိၣ်ဘၣ်ဒီးကဲစၢ်မ့ၢ်အံၤ, သိခီလၢလီၤလီၤ ဟီယၤဒုး, ဟီလီၤယၤ, ဟီတဂ့ၤ, ထူၣ်ဖျဲးတီၤဒီပုၢ်ဝဲၢ် ဝဲဖီၣ်န့ၢ်ဆိဝဲလီၤလီၤ, အကဲဝဲကက့ၤကဲဘၣ်ထီၣ်ပစၢ်လၢက့ၤကွၢ်ဘၣ်တကိးဒီးနီၤ, မ့ၢ်လီၤ, ကလဲၤပၢလီၤသးလၢပလဲၤဃဲညါဒီပုၢ်ဝဲၢ်နီၤ, မ့ၢ်, ကဲဒီပုၢ်ဝဲၢ်နီၤ ပန့ၢ်ညါနီၤ ကွၢ်ဘၣ်တကိး, လီၤဒုးကဃဲပှဲၤလီၤဒီပုၢ်ဝဲၢ်နီၤ, ညါကမၤဖိတဘိဒီးညါစ့ယိတဘိနီၤ ဒီပုၢ်ဝဲၢ်နီၤ, လၢတခါဒီး, ညါကမၤဖိတဘိ, ဒီးညါစ့ယိတဘိယလီၤ ဒီပုၢ်ဝဲၢ် ပကထၢဃုာ်ဒီးညါစ့ယိလီၤ ဆိကမိၣ်ညါစ့ယိပထၢဘၣ်, လီၤဘၣ်ဒီးကပထၢဃုာ်လဲၣ်နီၤ, ကက့ၤကါအီၤထံနီၤဒုးနီၤ, ဝဲဒၣ်မ့ၢ်ညါကမၤလီၤန့ၣ်, ပကလီၤနီၤ ပှၤနီၢ်ခံဝီအါဒီပုၢ်ဝဲၢ်နီၤ, လီၤညါကမၤလီၤပမ့ၢ်န့ၢ်မ့ၢ်အဘိယ့ၢ်ကီး ပက့ၤဖီအီၤမးနီၤ, ဖီအါပကၠီၣ်အါဒီပုၢ်ဝဲၢ် ခိးကွၢ်ဘၣ်တကိးဖီနီၤ, တၢ်လဲၤတၢ်လီၤ ပကဃဲဆိပညါထံနီၤ ပညါဒုးဘၣ်ဒၣ်တၢ်လွံၢ်ဘိလီၤ, လီၤပဃဲမ့ၢ်လီၤဒုး ပကတိၤလီၤသးဒ်အီၤလၢပလဲၤလီၤစၢ်လီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ, ဝဲဒုးပကွၢ်မုၢ်ကိးတၢ်မဲာ်ညါဝီဒုးန့ၢ်လွံၢ်ဘိနီၤ, ညါစ့ယိခံဘိဒီးညါကမၤခံဘိနီၤ, ပဃဲဝဲဒီးပလဲၤလီၤဝံၤဒီးတဝီဒီးလံ မုၢ်ကိးဒီပုၢ်ဝဲၢ်န့ၢ်နီတဘိဘၣ်နီၤ, န့ၢ်နီတဘိဘၣ်ဒီးတၢ်တခါဒီး မ့ၢ်ကဟ့ၣ်ခုမိၢ်တဘၣ်ဒီး, မ့ၢ်ဘၣ်လၢတၢ်အဲၣ်မုၢ်နံၤဟဲနီၤဒုးနီၤ, မ့ၢ်ဘၣ်လၢတၢ်အဲၣ်မုၢ်နံၤဟဲအီၤဖီတခါဘၣ်ဒီးကွၢ်ကဂ့ၤနီၤဒီပုၢ်ဝဲၢ်, ဘၣ်ဝဲ တဖီမုၢ်နီၤနီၤဒုးဒီး, မ့ၢ်ပျၢ်မ့ၢ်ဧါဒုး, ကွၢ်ဂ့ၤမ့ၢ်ဧါဒုး, ဂ့ၤကနၣ် မ့ၢ်နီၤဒုး သးခုဒၣ်ဒုး, သးခုဝဲ ဝဲဖီလၢပှၢ်ပူၤနာ်က့သ့ၣ်ဒီး ကဲတၢ်အဲၣ်လီၤတံၢ်လီၤနီၤဒုးနီၤ, မ့ၢ်နီၤတံၢ်, ကဲဒီပုၢ်ဝဲၢ် ပကပျၢ်လီၤဒီးသၢဝီတဝီနီၤ, ခံဝီတဝီန့ၣ် ပန့ၢ်နီတဘိဘၣ်နီၤဒီပုၢ်ဝဲၢ်နီၤ, မ့မ့ၢ်လၢသၢဝီတဝီဒီး ခိးကွၢ်ဘၣ်တကိးကွၢ်ဒံး, သၢဝီတဝီန့ၢ်ဘၣ်က့ဒီးနီၤတံၢ်နီၤ, သၢဝီတဝီဘၣ်ထွဲဘၣ်သၢဘိဒံး, မ့ၢ်, သ့ခဲလၢာ်လီၤနီၤ, မ့ၢ်နီၤတံၢ်, မ့ၢ်ဘၣ်ဒံးဘၣ်သၢဘိသးခုတံၢ်ဒီးဒုးနီၤ, သးခုတံၢ် တၢ်မဲာ်ညါဝီဒီး အနီၢ်ဒိၣ်ဖိထူၣ်ဖျဲး, လီၤန့ၢ်ယဲဒုးဒီး, မ့ၢ်နီၤတံၢ်, ထံလံဒီးဟူကီၢ်လဲၣ်ကီၢ်လဲၣ် ဆိသးလၢဘၣ်ဘုလဲၣ်ဒုး, တဘ့ၣ်သံယွၤအဃိဒီး, မ့ၢ်နီၤတံၢ်, ဖဲအဖီၣ်ဆီဖးဒိၣ်ဘိန့ၣ် ဝံၤလီၤနီၤတံၢ်နီၤ, ဆိကမိၣ်သးလၢအဘၣ်ဘုလံ, ဝဲနိၣ်ဒီးလဲၤလဲၤတဘ့ၣ်တၢ်တပၤဒီး, ဖီၣ်တၢ်တပၤ, တၢ်မ့ၢ်ဒုး ကဒိၣ်ဒိၣ်ဝဲဒၣ်အယၤ, နာ်က့ဒုး အိၣ်ကၠိပျုၤ, ထံယွၤလံ, မၤမူနီၢ်နီၤနီၤတံၢ်ဧၢ, အအိၣ်တကိးပိာ်ဒီးဒုးလီၤဘၣ်, ယစ့လဲၣ်ဒုး တၢ်တကိးပိာ်, ပှၤခံဝီတဝီန့ၣ် န့ၢ်နီတဘိဘၣ်ဒီး, ပှၤလၢသၢဝီတဝီဒ် သၢဝီတဝီဘၣ်ထွဲဘၣ်န့ၣ် ဃ့ဂ့ၤဒ်ခံဝီတဝီငါနီၤဒုးနီၤ, မ့ၢ်နီၤတံၢ်, ဘၣ်သ့ၣ်သ့ၣ်နီၤ, ဘၣ်တၢ်လီၤ ကဲ ဒီပုၢ်ဝဲၢ် ပပျၢ်လီၤဆိဒီး ပတိၢ်လီၤသးလိၣ်လဲၤလၢန့ၣ်ပာ်ဘျီနီၤဒီပုၢ်ဝဲၢ်နီၤ, မ့ၢ်နီၤတံၢ်, ပတုၤလၢဝါပာ်ဘျီမး ပတိၢ်လီၤဒီးသးထံၣ်ဒီး, အယံၤဘူးအီၤလံ, ဝဲပျးဝဲလၢတၢ်တဝီ ဒ်ဘၣ်ဃိစုနီတဘိဘၣ်ဒုး, မ့ၢ်အီၤနီၤတံၢ်, ဘၣ်ဃိစုလၢသ့ၣ်ဒုး, ဘၣ်ဃိဘၣ်စုနီတဘိဘိကဲန့ၣ်မ့ၢ်လဲၣ် မ့ၢ်ဒီးလၢန့ၣ်အိၣ်တ့ၢ်လံဧါ, အိၣ်တ့ၢ်လံနီၤတံၢ်, ဆိကမိၣ်သးခါက့ၤပိာ်ကံကတၢၢ်တၢၢ်ဧါ, က့ၤဘူးဒီးလံ, မ့ၢ်နီၤတံၢ်, တၢ်ခဲဘၣ် ညါဧၢ မ့ၢ်အိၣ်တၢ်ခၢၣ်သး နိၣ်ဒိးဖီလာ်ဒီး ကံၣ်ခီၣ် ဟဲက့ၤဘူးအီၤလံ, မ့ၢ်နီၤတံၢ်, တၢ်နံၤညါဒီးသၢဝီလံဒီး ပကွၢ်ဒၣ်တၢ်သၢဝီလီၤနီၤဒုးနီၤ, မ့ၢ်နီၤတံၢ်, သၢဝီဒီး မ့ၢ်ဘၣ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 ် ကလဲၤကလီၤ မ့ၢ်ဘၣ်ဒုးသးခုလီၤနီၤ, မ့ၢ်နီၤတံၢ်, မ့ၢ်တဘၣ်ဘၣ်ဟီဒီး ပကထၢကျိၣ်နီၤဒုးနီၤ, မ့ၢ်နီၤတံၢ်, မၤတကျိၣ်နီတအိၣ်, မ့ၢ် ဒီပုၢ်ဝဲၢ် ပကဖီၣ်ထီၣ်လီၤနီၤ နံၤညါဒုး ယဖါတံၢ်ဖီၣ်ဖဲလံ တမူတကိးလၢမ့ၢ်ဟဲက့ၤဘူးအီၤတစဲးမးနီၤ ပကဒိးန့ၢ်ဒီးသုဒီး, ခဲခါအံၤ အကဲ သ့ၣ်ထူၣ်ဘၣ်ထူၣ်အါကျၢၤ ပတထံၣ်ဘၣ်နီၤ လၢမ့ၢ်ဘူးအီၤမး ပကဒိးဒီး ကဖီၣ်ထီၣ်လၢဖျါစဲးမး, ဝဲဒီး ဟဲက့ၤလီၤလၢခိၣ်ဒိၣ်ခီၣ်ထံးလံ, တၢ်ပျီဝဲတကဲးတၢ်လီၢ် မုၢ်ကိးလၢတၢ်ခဲနီၤ ဆိကမိၣ်ကဖီၣ်ထီၣ်, ပှၤမၤလၢတၢ်ပျီစဲးနီၤဒုးနီၤ, မ့ၢ်နီၤတံၢ်, တၢ်မ့ၢ်တၢ်ပျီန့ၣ် တၢ်ပျီတၢ်ကျးသ့ၣ်ကရ့ဝါကရ့အါ သ့ၣ်ကရ့ဝါကရ့ကျးကဲထီၣ်ပှၤလၢညါ, သးခုဝဲဒီးနီၤ, နီၤတံၢ်နီၤ, မ့ၢ်ကဲလၢညါဒုး, အီၣ်ကးကးမ့ၢ်ဒုး, တၢ်ထံၣ်တဘၣ်ဃိက့နီတဘိ, မ့ၢ်အီၤနီၤတံၢ်, ဘၣ်ဒီးကဲထံဒိၣ်ကလၢာ်ဒီးဝဲ ဘၣ်ဒီးကဲထံဒိၣ်ကလၢာ်ဘျီဒီး, မ်ကတဘၣ်လၢၤဘၣ်, ဘၣ်ဒိးမံ ဘၣ်ဒီး ကးခိၣ်န့ၣ်ဘၣ်ဒီးကဲဝဲလၢဘၣ်ကးဘၣ်, အဝဲန့ၣ် အဒိးမံကန့ၣ်ကဲ, မ့ၢ်တဂၤသ့ၣ်ဘၣ်, ညါဟးဝ့ၢ်ဘီဝဲယၤ, ဘၣ်ဒီးတဲပယွၤကန့ၣ်, ညါဟးဝ့ၢ်ဘီအါစဲး, တဘၣ်ဃိပတံၤနီတဘိ, မ့ၢ်နီၤတ့ၢ်. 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 ညါဒီးအိၣ်ဝဲတကျါဒံး, ညါကမၤဒီးအဝဲဒၣ်, ညါလူၤကျါန့ၣ် အဝဲအိၣ်လၢမဲာ်ဒၣ်, ဘၣ်တၢ်ကီယဘၣ်, နမ့ၢ်ဒၣ်လၢညါဂီၤမ့ၢ်ဟဲကျါန့ၣ် အဝဲအိၣ်ဒီးကၢ်လၢထံဖီခိၣ်, ဘၣ်တၢ်ယဘၣ်တၢ်ဒီးမၤဖဲ, တၢ်ဖီလာ်, အမၤတၢ်ဖီလာ်လီၤတ့ၢ်လဲၣ်ဒီး မ့ၢ်သးကဲညါဝဲကျါဒီးအဒါလီၤသးဒၣ်ပူၤညါ အိၣ်ဒၣ်ပူၤညါ အိၣ်ဒၣ်ပူၤစ့ၢ်နီၤတ့ၢ်, တ့ၢ်န့ၣ်ဒၣ်ချဲးတချဲးတချဲး, ဒီပုၢ်ဝဲၢ်ပကကွၢ်ဘၣ်အဝဲဒၣ်ဘၣ်ပူၤညါလီၤ. တဘၣ်နီတဘိဒီး, တဘၣ်နီတဘိဘၣ်တမူတကိးဧၢ, ဒီပုၢ်ဝဲၢ်ကထုးထီၣ်ဆိဒီးတပျၢ်နီၤ, မ့ၢ်ပကတၢ်မၤလီၤထုးအဘၣ်တကိးဒီးနီၤ, ကဲ ဒီပုၢ်ဝဲၢ်နီၤ ခါဒ်လီၤဖုထီၣ်လံနီၤ ပဖီထီၣ်ဘၣ်တကိးလီၤနီၤ, ဘၣ်န့ၣ်ကွၢ်ပှၤဘိက့နီၤဒ်နီၤ, မ့ၢ်နီၤတ့ၢ်, မ့ၢ်ကျဲမ့ၢ်ကျိၤဘၣ်န့ၣ် မ့ၢ်ကွၢ်တဘိန့ၣ် ကဲလၢနီၢ်ခုနီၤ, ဒ်နီၤ, မ့ၢ်နီၤတ့ၢ်, မ့ၢ်န့ၣ်အဝဲဒၣ် ယကမၤဖိတဘိဧါ, ယစံၣ်ကၠိဖိတဘိဧါနီၤဒ်နီၤ, မ့ၢ်နီၤတ့ၢ်, မ့ၢ်, ဖျါက့ၤအီၤဝဲကဲနီၤ, ဘၣ်တၢ်လီၤ, ပဟဲခံဂၤန့ၣ်ညၣ်ပျံၤပှၤဒီး, ဘၣ်တၢ်လီၤ. ဒိၣ်ဂ့ၤဒီး ဒိၣ်ဂ့ၤတကကိးဟဲတိၢ်လိာ်သး, ဒိၣ်ဂ့ၤမ့ၢ်နဟးဖီလီၤခံပ့ၢ်ဘၣ်ဒံး, နဟးဖီလီၤခံဘၣ်ညၣ်ပျံၤတၢ်ဟဲ, ဒီပုၢ်ဝဲၢ်, ဘူးထီၣ်ကတၢၢ်န့ၣ် ဖီထီၣ်ဒီးတြီလီၤဒီပုၢ်ဝဲၢ်နီၤဝဲ, မ့ၢ်ဘၣ်ဒီးဒ် ဘၣ်တဘိ ညၣ်ယူၤဒၣ်မ့ၢ်ဘၣ်ဘၣ်ဒီးဘၣ်က့ၢ်တဂၤ, တစးလီၤ, မ့ၢ်သးမးညၣ်ယူၤဒၣ်, ညၣ်ယူၤတၢ်နီၤဒံး, ကွၢ်ကွၢ်တမူတကိး, ညၣ်ယူၤတၢ်, န့ၣ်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 , ထံဧါ, ဆူပျ့ၤနီၤဒံး, တမူတကိးခိးကွၢ် နီၤဒံး, တပၢၢ်န့ၣ်ဒီး, မ့ၢ်ကွၢ်ဖဲမးနီၤဒံး, ယကိးကထူၣ်ဖျဲးနီၤ, တမူတကိးခိးကွၢ်ခိးကွၢ်, မ့ၢ်ဧါ, တမူတကိး, ခိးကွၢ်, ခိးကွၢ်ဒီးပကညိထီၣ်အသ့ၣ်ညါဘၣ်, ဘၣ်မ့ၢ်ဘုးဒီးဘုးလီၤလီၤ, မ့ၢ်တဘၣ် မ့ၢ်တဘုးဘၣ်ဒီးဆိ, ဟီဒီးဟီလီၤသ့ၣ်ညါဒီးဟီလီၤနီၤ, နီၤတံၤ, ဘၣ်ထံဆဲဒီးဟီလီၤ, မ့ၢ်ဘုးဘၣ်ဒီးဟီလီၤ, မူကိးဧၢ ခိးကွၢ်နီၤ, မ့မ့ၢ်လၢခိခိၣ်တဘၣ်ဒီး ဟီၣ်ခိၣ်မ့ၢ်ဘျံးခိၣ်လီၤဖျ့ဘၣ်ဒီး, ညၣ်ကိၢ်ဝဲနီၤတံၤ, ညၣ်ကိၢ်မ့ၢ်ဘၣ်ဒံးဘၣ်ဒီး ဘၣ်လၢညၣ်လိၣ်, ဒီးဒ်တၢ်လၢဘၣ်ဘၣ်ဃိလဲၣ်, ထူၣ်ဖျဲးဟီ, ထူၣ်ဖျဲး, ခိးကွၢ်နီၤ တမူတကိးဘၣ်သ့ၣ်ထူၣ်ဖျဲးစံးဘၣ်, ဒ်လီၤ, မ့မ့ၢ်ညၣ်လိၣ်န့ၣ် အဝဲအ့ၣ်ဒုးတၢ်တၢ်လီၤဝဲအိၣ်တီၢ်လီၤ, ထူၣ်ဖျဲးဟီ, ယၤတဘၣ်န့ၣ် ကသါက့ၤတဘူၣ်လၢၤဘၣ်တမူတကိး ကိးညၣ်ကထူၣ်ဖျဲးန့ၣ်ဒီး, ခိးကွၢ်, မ့ၢ်ကိးကသါလီၤ, ကိးကသါဘၣ်ပ့ၢ်ဘၣ် မ့ၢ်မူတ့ၢ်နီၢ်အံၤနီၢ်တဂ့ၤနီၤ, မ့ၢ်နီၤတံၤ, ကလံၤမ့ၢ်ထံၣ်အီၤန့ၣ်ညၣ်ဟးထီၣ်, မူတကိးဧၢ ခိးကွၢ် ညၣ်မီၤတၢ်သီၣ်ဟီနီၤတံၤ, ညၣ်မီၤတၢ်သီၣ်, သီၣ်ဖးဒိၣ်ညါဒီး, ညၣ်တဘိမ့ၢ်ကဘူးအဘျုးအသ့ၣ်ညါဘၣ်, မုၢ်ကီးဒီးယူၤတၢ်ဖးဒိၣ်လီၤဒ်လီၤ, မ့ၢ်နီၤတံၤ, ဖဲလဲၣ်ဖဲလဲၣ်ဖဲလဲၣ်, ဝဲနီၤတံၤဘၣ်ယူၤဧါ, ယူၤပယါမ့ၢ်နီၤတံၤ, တဆံးဘၣ်ဘၣ်ဒီး, အဘၣ်က့ၤဝဲဒံးဒ်ဖဲလီၤ, တံၤဘၣ်ယူၤဧါဒီး, ယူၤပယါနီၤတံၤ ယူၤသ့ဧါ, ယူၤမ့ၢ်သ့ဘၣ်ဒုးထုးဒီး, ယူၤသ့ဧါ, ယူၤန့ၣ်ယူၤသ့တကဲဘၣ်လၢ ယူၤဖီၣ်နၤကထူၣ်ဖျဲးအယါန့ၣ်ဟီ, ယူၤသ့, နီၢ်တံၤမ့ၢ်ယူၤဖီၣ်နီၢ်တံၤသးလၢကထူၣ်ဖျဲး, မ့ၢ်လၢယူၤဖီၣ်ဘၣ်မုၢ်ကၢ်ကိးကထူၣ်ဖျဲးဒီး, တကိးခိးကွၢ်ခိးကွၢ်, ပြံဘၣ် လၢသီတဘိလံတၢ်သဲးတၢ်ဘိ, လၢသီဘိနီၤတံၤ ဖီထီၣ်ထီၣ်လီၤ, ယိဆိဒုးထူၣ်ဖျဲးလီၤ, အဘျၢလီၤသးခံလါ ဖးဒိၣ်ဒံး, ညၣ်လူၢ်ဘၣ်ဒီး, ညၣ်လူၢ်မ့ၢ်ဝဲဘၣ်ညၣ်ခိၣ်, မ့ၢ်ညၣ်လူၢ်တသံနီၤ, ဖးဒိၣ်တဘိ, လၢတန့ၢ်ဘၣ်နီၤ တဲဟဲဝံသံဘၣ်, န့ၣ်နီၤသံ, န့ၣ်နီၤသံ, န့ၣ်န့ၣ်ဘၣ်ဆိကမိၣ်လၢန့ၣ်, န့ၣ်နီၤသံ, မုၢ်ကခိးကွၢ် ဖးဒိၣ်ဖးဒိၣ်ဖးဒိၣ်, မ့ၢ်ယူၤယဲၢ်ကကန့ၣ် တၢ်ဃုပှၢ်နီၤဒံးနီၤ, မ့ၢ်နီၤသံ, ယံၤတမုၢ်ကိးခိးကွၢ်, မ့ၢ်နီၤသံ, သးခုနီၤသံ, တမုၢ်ကိးခိးကွၢ် ထုးအီၤယီၤနီၤ နီၢ်တံၢ်ကိးညၣ်ကထူၣ်ဖျဲးန့ၢ်ဝဲဒီး, နီၢ်တံၢ်ဘၣ်ထုးဒီးယီၤယီၤလီၤဒုး ဒီပုၢ်ဝဲၢ်ခိးကွၢ်မးတကိးဝဲတၢ်တဝီညါ, ယဆိကမိၣ်ဒီး ညၣ်လိၤလီၤ ယကွၢ်လၢယူၤရၢ်ပိၢ်န့ၣ်နီၤဒုး မုၢ်ကိးတၢ်ပဲာ်ဒုးဘၣ်ခိးကွၢ်မုၢ်နီၤ, အဝဲဘၣ်ဒီးတ့ၢ်ကရံးဒီး မ့ၢ်နီၤသံ, မ့ၢ်နီၤသံ, တမ့ၢ်ဒီး, မ့ၢ်ဒုးလီၤ, နီၢ်တံၢ်ဆိကမိၣ်လၢညၣ်ကိၢ်ကွၢ်လံ, သးခုဖဲညါ, ဆိကမိၣ်လၢညၣ်ကိၢ် ဖါတံၢ်ယူၤကွၢ်ဝဲလံ, ဒ်နီၢ်တံၢ်မ့ၢ်ဖီၣ်ဘၣ်ဝဲလီၤ, ညၣ်ကမၤဘိးနီၤညါ, မ့ၢ်, ဖျိလဲၣ်တီ, မ့ၢ်, ဒ်သိး, နအိၣ်ဒံးဘိဒံးခီဒံးဆံး အဘၣ်တဘၢဘၣ်ဒိၣ်လၢဒုး, မ့ၢ်နီၤသံ, အံၤ, န့ၢ်ညၣ်လီၤတဘိလံ, တမူတကိးဧၢ န့ၢ်ညၣ်ဒီးတဘိလံ, စုအီၤတဂ့ၤ ဟဲကိးနီၢ်တံၢ်အလီၤတဲာ် ဒီး, တံၢ်တံၢ်သံလံ, တံၢ်စုအီၤန့ၣ်ဝဲနီၤ, အဝဲဘိမး, ကညါ, မ့ၢ်, အံၤတမူတကိးဧၢ ဘၣ်တၢ်တၢ်ထီၣ်ခံဘိန့ၣ်လီၤ ဘၣ်ဒီးဒုး, အတဘၢဘၣ်ဒိၣ်လၢ, ခီဒုး, အန့ၣ်ဖးဒိၣ်မိၢ်န့ၣ်ကဲလံတံၢ်နီၤ, တဘၣ်လၢၤနီတဘိဒီး, လိၣ်ဘၣ် ဘၣ်တဘိန့ၣ် ဃးဃ့လံနီၤတံၢ်, ဘၣ်ညၣ်ကမၤဖးဒိၣ်ခံဘိန့ၣ်, ဝဲဘိဒိဒီး ယပြၢလီၤဒ် အဘၣ်ကၢ်တဘၢဒီး, မ့ၢ်နီၤတံၢ်, ဘၣ်ဃးအိၣ်ကျီဘိဘိဒံး, မ့ၢ်နီၤတံၢ် ထုးအီၣ်ကွၢ်ပၠးဘၣ်, ပြၢခီတဘၣ်လၢၤနီတဘိဒီး, ဘၣ်ဃးအိၣ်ကျီယဟဲဒုး ညၣ်ကမၤခံဘိဒီး ဖးဒိၣ်ခံဘိလၢဒီး အဝဲတဘၢဝဲဘိ, အဘၢနီတဘိဘၣ် တၢ်ဘိနၤသ့ၣ်ဖီၣ်ဖျိးထူဖျဲး, အဒိၣ်ကလၢၤကၢ်မ့ၢ်အံၤ, ဆိကမိၣ်သးလၢညၣ်လိၤဒီး ဘၣ်ယၤယူၤတၢ်ဆူပျံၤ, ဝံၤ, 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 တကိး တကိး တကိး, ဘူးကထူဖျဲးအီၤဒုး, န့ၢ်ညၣ်အါလီၤဘိလံ သးခုညါနီၤတံၢ်, နတစဲးဒုးထူဖျဲးနီၤတံၢ်, ယဆိကမိၣ်သးလၢညၣ်လိၤလၢဘၣ်ဒီးနီၤတံၢ်, ဆိကမိၣ်ညၣ်အိၣ်လၢကဘၣ်ဒီး ပှၤတဘိဝဲန့ၣ် ဘၣ်သၢဘိညါ, အဝဲဘိဒုးယပြၢအီၤမ့ၢ်ကီး, ယမ့ၢ်ယူၤလီၤမုၢ်မုၢ်နီၢ်နီၢ်န့ၣ် ကန့ၢ်ဘၣ်ဒီး, ပှၤကိးသံတံၢ်နီၤ, လီၤကိးဘၣ်နီၢ်ဒိၣ်မးတၢ်ဝဲဘိ တမ့ၢ်ညၣ်လံကံဖျဲးညၣ်လံဒိၣ်ဘၣ် နီၢ်ဒိၣ်နီၢ်ဃီလီၤ တဘိကဘီးသံလီၤနီၤ, အဝဲဒုး ထူဖျဲးလံကဲလီၤ, ထံၣ် နီၢ်ဒိၣ်စဲးညၣ် ကမ့ၢ်စဲး, ဖးဒိၣ်ညါနီၤ, ဘၣ်ခံဘိလီၤတဘိနီၤ, ဘၣ်သၢဘိထူဖျဲးဘိ, ကွၢ်ဃးဃ့လံနီၤဒုးနီၤ, မ့ၢ်နီၤတံၢ်, ဘၣ်အီၣ်လံ ကွၢ်ဒံးအီၤဒုး, ကွၢ်လၢနၤန့ၣ်တံၢ်, ကွၢ်ဒီးဝီဒီး, မ့ၢ်နီၤတံၢ်, လိၣ်ကွၢ်လၢၤဘၣ်နီၤ, လၢကျိယၤ, တကဲ, ကွၢ်တဝီယၤနီၤ, မ့ၢ်နီၤတံၢ်, ပှၤသ့ၣ်န့ၣ်အီၤယဲ, တၢ်တဝီညါပန့ၢ်ညၣ်ခံဘိလီၤ ပကကွၢ်ဒီးဖဲလီၢ်လီၢ်လီၤနီၤဒုးနီၤ, မ့ၢ်နီၤတံၢ်, ဖဲလီၤကွၢ်ဒီးဖဲတဝီဒီး, ဘၣ်တီၢ်ဘၣ်, မ့ၢ်ဘၣ်ဘၣ်တဝံၤယၤနီၤ. မ့ၢ်နီၤတ့. ညၣ်ခံဘိနဖီန့ၢ်ကိးဘိလံဧါ. ဖီန့ၢ်ကိးဘိဒံးဘၣ်နီၤတ့. ကဲ ဒီပုၢ်ဝဲၢ်နီၤ အံၤဝဲဒၣ်ဟဲက့ၤထီၣ်တုၤလၢခိၣ်ဃိလံ, ပညၣ်ဘၣ်ဒၣ်တၢ်ခံဘိလီၤ ဒီပုၢ်ဝဲၢ်နီၤ. နီၢ်ကီၢ်ဒၣ်ဘၣ်သၢဘိညါ, ညၣ်ကမၤဝဲဘိဒိၣ်နမးတၢ်တဘိဖးဒိၣ်ညါ ဒီပုၢ်ဝဲၢ် တဲပိာ်တဲမိၢ်ဘၣ် ဖီဘၣ်လီၤဒီး အလဲၤဒီး အလဲၤလီၤပြၢၢ်လီၤကပၤဘျီဒီး အဝဲတိစၢ်ဘျီဝဲကညါ, ဝဲက့တၢ်တဘိသ့ၣ်ကက့လီၤ ကထူဘျဲၣ်က့လီၤ လီၤပြၢၢ်န့ၣ်ဒံး, ဘျီမ့မ့ၢ်လၢညၣ်လွံၢ်ဘိဒီး ဖီတဘၣ်, ဖီတဘၣ်လီၤထုးအီၤလီၤဝဲဘၣ်ဃုာ်နီၤဒုးနီၤ. မ့ၢ်နီၤတ့. ဘၣ်ဃုာ်လီၤလူၤပြၢၢ်ဖးညါထူဘျဲၣ်နီၤဒုးနီၤ. မ့ၢ်နီၤတ့. ဆံးဘၣ်နီၤ. ဖးဒိၣ်က့နီၤ. ဒီပုၢ်ဝဲၢ် ထံဆးလီၤ, မ့ၢ်ချံဖးဒိၣ်ညါဘိ, လီၤထံကျးမ့ၢ်ယါဒုး. လီၤထံကျးလီၤနီၤတ့. ဒီပုၢ်ဝဲၢ် မ့ၢ်န့ၣ်ညၣ်ခံဘိနီၤ တၢ်တဝီညါ, လီၤကဃ့ဝံၤဆိကၢ်ဒ်ဒီး ဝဲဃ့ဝံၤလီၤကပျၢ်လီၤဒီးဖဲလီၢ်လီၢ်တထံၣ်ဒီး ဘၣ်ဘၣ်ဘၣ်ခိးကွၢ်ဘၣ်တကိးဒီး ကဃ့ ပဃ့ဆိကၢ်မ့ၢ်ဝံၤမးလီၤဒီး ပျၢ်လီၤဘၣ်တကိးထံၣ်ဒီးနီၤ. မ့ၢ်နီၤတ့. ကဲ ဒီပုၢ်ဝဲၢ်နီၤ အဝဲဒုး ဟဲက့ၤဃ့ကၢ်ဝံၤဒီးနီၤ ပထံၣ်ညၣ်ဟူရံၤဟဲထီၣ်လၢပကွံာ်ဒီးပှၤသ့ၣ်နီၤ ဒီပုၢ်ဝဲၢ်, တၢ်လၢအက့ၤလၢထံယီၤလံဒီးဒုး, ကွံာ်တုၤလီၤယၤလီၤ. လီၤကွံာ်ပၠးဘၣ်နီၤတ့. ဟဲကီထံန့ၣ်, ကွံာ်တုၤဒိၣ်ဘၣ်, ကွံာ်တုၤဒိၣ်ဘၣ်, က့ၤလၢလၢသးလံဒီးဒုး, မ့ၢ် ဘၣ်ယူၤဝဲန့ၣ်န့ၣ် ဟါလီၤန့ၣ်, ခီနီၤတ့န့ၣ်နီၤ. မ့ၢ်နီၤတ့. နီၤတ့က့ၤလၢထံယီၤန့ၣ်ဒုး, ဒီးနီၤတ့ကွံာ်ကၠိပံၤဒီး, ကတ့က့ၤတနီၤ, ကတ့က့ၤတနီၤ. အမၤတၢ်အါအံၤဒီးနီၤတ့. ဘၣ်ဒံးတနီၤဒံး, ဘၣ်ဒံးတနီၤဒံး. ဘၣ်တနီၤလီၤ. မ့ၢ်နီၤတ့. အဝဲထံမ့ၢ်အိၣ်ဖဲထံန့ၣ်လဲၣ်, အဝဲထံယီၤ ဘၣ်ဒံး ဘ့ၣ်ခံဘ့ၣ်ဘၣ်ဒီး, နီၤ. မ့ၢ်နီၤတ့. အဝဲဒၣ်ဃဲကၢ်တဝံၤဒံးဘၣ်, ဃဲကၢ်မ့ၢ်ဘျီပကဝီၤကွၢ်ဒီးတထံၣ်ဒီးနီၤ. မ့ၢ်နီၤတ့. ညါဒီးညၣ်ဖိပြံတဘၢ တၢ်န့ၣ်ညါဒီး, မ့ၢ်န့ၢ်ဘၣ်စ့ၢ်ကီးနီတဘၢဒုးနီၤဒုးနီၤ. မ့ၢ်နီၤတ့. ကဘၢဒီးကယီလၢဝံၤဝံၤအဝဲန့ၣ်ဒုး, ညၣ်ဖိပြံလီၤဒီး, ဘၣ်မးဒုး, လီၤတံၢ်ကျးလီၤ. ဖးန့ၢ်ဖးန့ၢ်ဒီးပှဲၤဖးန့ၢ်, ပှၤမုၣ်ကီးန့ၣ်, ယက့ၤစံၣ်ဟံးန့ၢ်ပှၤလၢဖိဒိၣ်ထံၣ်ဒီး, မ့မ့ၢ်ဘၣ်ပှၤမ့ၢ်အိၣ်ဂီၤထံးဒီးဟုးဘၣ်ဧါ. ထံဆးလီၤဒုး တဘၢဒုးလီၤတံၢ်လံတံၢ်ဒီး. ဝ့ၢ် တမုၢ်ကီးန့ၣ်က့ဒီး, လၢညါအါဒီးတဲ, ဒုးဘၣ်ဃဲနီၤ. မ့ၢ်နီၤတ့. ကဃဲကၢ်ကၢ်, ဃဲကၢ်ပှၤ, ပှၤ, အဝဲဒၣ်, မ့မ့ၢ်ဘၣ်လၢမုၢ်ကီးဒီးဟဲထီၣ်ဒီးပှၤ, အိၣ်ထံန့ၣ်လီၤဝဲန့ၣ်, ကွံာ်လီၤဘူးဘူး, အဟဲထီၣ်ဆၣ်နီၤတ့. လ့လ့လ့ဒီးပှဲၤလံ, နနနီၤ, လ့လ့ဒံး, လဲၤလဲၤတမုၢ်ကီးဧၢ, နနယၤဒံး, နနနီၤတ့. ဖးန့ၢ်ဒီးဝဲကွၢ်လံ, လီၤတံၢ်ကျးယၤဒံး, လီၤတံၢ်ကျးနီၤတ့. ကဲ ဟ့ၣ်ကမၤအံၤဖိဒိၣ်ဃဲဆိဒံးဒီးပှဲၤနီၤ, ဃဲမ့ၢ်ဝံၤမးဘျီကွၢ်ဘၣ်တကိးပယၤ, မ့ၢ်နီၤတ့. ဘျီဒီးကယဲကဃဲဝံၤဆိကၢ်ဒံးနီၤ, မ့ၢ်နီၤတ့. ကဲ နီၢ်ဒုးနဃဲဆိနီၤ, မ့ၢ်နီၤတ့. နဃဲမ့ၢ်ဝံၤဘျီဒုး, ဟ့ၣ်ဒုးကွၢ်ဒီပုၢ်ဒီဝဲၢ်န့ၣ်ဖးအါယၤနီၤ, ဒီပုၢ်ဝဲၢ်နီၤ ကတဲတဲလီၤနီၤ, ထံဆးယၤဒုး, ထံဆးနီၤတ့. သးခုယၤဒုး, သးခုတ့. ဖးန့ၢ်နီၤ, ဖးန့ၢ်လီၤ, လီၤတံၢ်ကျး, လီၤတံၢ်ကျး, နဃဲဆိဒံးနီၤ, နီၢ်ဒုးကဃဲဆိကၢ်ဒံး. တမုၢ်တကိး ခဲခါအံၤပကဟဲဃဲဒီးညၣ်နီၤ, ပန့ၢ်ညၣ်ဖးအါ, ခဲခါအံၤန့ၣ် ဖါတံၢ်န့ၣ် အဃဲကၢ်ဃဲဃဲ, ပူၤန့ၣ် ဃဲဖးယံာ်လံ, ဃဲတဝံၤဒံးဘၣ်. ဃဲဃဲဃဲထံၣ်လၢညၣ်ဖိပြံၤထီၣ်, ယၤဘျီဒုးဃဲထီၣ်လီၤ ဒီပုၢ်ဝဲၢ်ကမၢဖိဒိၣ်မုၣ်ဃဲဆိညၣ်နီၤ. မ့ၢ်နီၤတ့. ဟုးပှၤထံၣ်ဒုးကွၢ်က့ၤနီၤဒုး, ကွၢ်ဂ့ၤတံၢ်န့ၣ်ဒီးတံၢ်ကွၢ်အံၤ ညၣ်ဖိပြံၤလဲၤလဲၤမုၢ်တကိးဧၢ. ညၣ်ဖိပြံၤလဲၤလဲၤ. ဘၣ်တီၤနီၤဒုး, ဘၣ်တီၤဒီးနီၤတ့. တမုၢ်တကိး မ့ၢ်မ့ၢ်ဆူနီၤ ယကဃဲညၣ်တထံၣ်. ကဲ ဒီပုၢ်ဝဲၢ်နီၤ ခါခါဒုး, ယဟဲကၢလီၤကၢ်ဝံၤ ဖီၣ်ထီၣ်န့ၢ်တကုာ်ဒီးလံနီၤ ဒီပုၢ်ဝဲၢ်နီၤ, အဝဲမုၢ်ကီးဒုး ယဟဲကၢလီၤကၢ်တန့ၢ်ဒိၣ်ဘၣ်ဘၣ်နီၤ. ဖိဘဲးလၢာ်ဒီးဝဲ, ဖိဘဲးလၢာ်ဘျီဒီး ဖိတမုၣ်ဃဲညါဖိပြံဝံၤလံ, အဝဲဒၣ်ယဃဲစၢ်ဝံၤယဟဲ ပျၢ်လီၤဒီးကဲန့ၣ်တကုာ်လံ, ဝဲ, ဘၣ်နီတဘိဒံးဘၣ်ဒီးဝဲနီၤ, ဘၣ်နီတဘိဒံးဘၣ် ဘျီဒီးကဲအိၣ်ထီၣ်တကုာ်ဒံးမး ပကဖီဒီးဘၣ်တကိးဒီးနီတဒုနီၤ, မ့ၢ်နီၤတံၢ်, ကဲမုၢ်ကီး ယဖိတမုၣ် ဒိးန့ၢ်တၢ်မူဒီး အဝဲဃဲညါဖိဘျီဒီး အဝဲ ဘဲးလၢာ်ကၠီမးဝဲ, ဘဲးလၢာ်ကၠီဘျီဒီး ယဟဲပျၢ်လီၤဟီဒီး အဝဲကဲထီၣ်ဟံးန့ၢ် လၢကစၢ်ဖိမးမုၢ်ကီး, က့ၤဟံးန့ၢ်လၢကစၢ်ဖိမးဒီး မ့ၢ်နီၤတံၢ်, ယဆိကမိၣ်တၢ်ဂီၤညါကဘၣ်ဘိဘိဒံး, ယဆိကမိၣ်ဘၣ်နီၤတံၢ် မုၢ်ကီးဘၣ်ခံဘိညါဒီး, မုၢ်ကီးဝီန့ၣ်, မုၢ်ကီးဝီန့ၣ်ဒီး, တလိၣ်လီၢ်လီၤ, တလိၣ်လီၢ်လီၤလီၤဒီး ဒီပုၢ်ဝဲၢ်ဒီးအံၤ, ယဆိကမိၣ်န့ၣ်ဘၣ်ယလီၤနီၤတံၢ်နီၤ, ယဆိကမိၣ်လၢဘၣ်နီၤတံၢ်, မ့ၢ်မုၢ်ကီးနီၤတံၢ်ထုးထီၣ်နီၤတံၢ်တၢ်ကွၢ်ဖဲဖဲန့ၣ်က့ၤထီၣ်, အဘၣ်ကွၢ်တကးပ့ၤတံၢ်တံၢ်ယူၤတတုၤ, ထံယီၤ, ယူၤမ့ၢ်တုၤတကးပ့ၤပူၤဒီး ကမၤကအိၣ်တပူၤ ကးပ့ၤဒီး, အဝဲယီၤဘျီဒီး နီၢ်တံၢ်မ့ၢ်ယူၤဖီၣ်မ့ၢ်ဘၣ်နာ်က့သ့ၣ် နီၢ်တံၢ်ဖီၣ်ချုးဘၣ်, ကီၢ်ကသးကဲဘၣ် ထံယီၤဃီန့ၣ်, နီၢ်တံၢ်အီၤဒီးကီၢ်ကသးထံတကဲဘၣ်, ဒီပုၢ်ဝဲၢ်, မ့ၢ်ဘၣ်တီဒီးတၢ်ဂီၤညါကဘၣ်ဒံးဘိဘိနီၤဒုးနီၤ, မ့ၢ်နီၤတံၢ်, ဘၣ်ဟူးကၠူနီတဘိဘၣ်ဒံး, ဘၣ်ဟူးဒံးဘၣ်, နမၤလီၤစၢ်ဖဲမုၢ်ကီးစ့ၢ်တဘၣ်ဟူးနီတဘိနီၤတံၢ်, ဘၣ်ဟူးနီ, မ့ၢ်ဘၣ်တီဒီးကဘၣ်ဘိ, မ့ၢ်နီၤတံၢ် ဘၣ်တိၢ်အဘၣ်ဆံးအတဲတပၢ်ဒီး, မ့ၢ်ဘၣ်န့ၣ်ပှၤဘိဘိဒီးသးခုဒီးနီၤဒုးနီၤ, သးခုနီၤတံၢ်, ညါဖိပြံမုၢ်ကီးဘ့ၣ်ခံဘ့ၣ်ယဲနီၤ, မ့ၢ်, လၢစဲးဖိယဲ ပက့ၤကွၢ်ဘၣ်တကိးခဲကိးဒီးပတုၤလၢပတုၤလၢပစၢ်တဝီမ့ၢ်ဝံၤနီၤဒုးနီၤ, မ့ၢ်နီၤတံၢ် အယူၤဒၣ်, အယူၤဒၣ်နီၤတံၢ်, ယူၤဒၣ်တထံၣ်, မၤထူၣ်ဖျဲးဒံးဃီ, ယခါယူၤဘၣ်ညါမ့ၢ်စု, ထူၣ်ဖျဲးနီၤတံၢ်, ယခါယူၤဘၣ်ညါတံၢ်, တၢ်မ့ၢ်ဟဲထီၣ်ဒီးနိၣ်ဒိး, နိၣ်ဒိးနီၤ, နိၣ်ဒိးယူၤဒၣ်ဃီနီၤတံၢ်, နိၣ်ဒိးယူၤဒၣ်မးဖဲမးနီၤတံၢ်, နိၣ်ဒိးယူၤဒၣ်ဟူးဝဲဒီး ကိးဝဲဒီးဝဲကကတၢၢ်လီၤ, မ့ၢ်ဘၣ်တီဒီးဘၣ်ဘိနီၤ, မ့ၢ်နီၤတံၢ်, မ့ၢ်ဘၣ်လၢၤဘၣ်ဘျီဒီး ပကွၢ်ဒၣ်တၢ်ပှဲၤလီၤဒုးနီၤ ပကထၢအီၣ်ကျိနီတချီနီၤ, မ့ၢ်နီၤတံၢ်, နဝဲ, ညၣ်ဖိတစဲးဖိ, ဒီပုၢ်ဝဲၢ်နီၤ, မ့ၢ်နီၤတံၢ်, ညၣ်ဖိတစဲးဖိဒီး ညၣ်ဖိပြံတစဲးဖိ, ဒီးကျိနီတချီဖိဘၣ်နီၤဒုးနီၤ, မ့ၢ်နီၤတံၢ် မ့ၢ်ကီးဘၣ်ကးပ့ၤမ့ၢ်ယူၤဖီၣ်ဒုးဘၣ်ဒီးကန့ၢ်ကြီပိာ်, တၢ်မ့ၢ်နီၢ်တံၢ်ယူၤတတုၤနီၢ်တံၢ် ကီၢ်ကသးထံတကဲး, ထံယီၤဝဲဒၣ်ပူၤနီၢ်တံၢ်, နီၢ်တံၢ်တကါ, ထံယီၤ သ့ၣ်သ့ၣ်ထံမံၤကၢ်ဘိယါ, ပယူၤဘၣ်စံးစဲးစဲး ပဘိ, အီၤဒ်ဘၣ်ယါနီၤ, ပစးဒ်လွံၢ်ဝီညါဒီး, လွံၢ်ဝီ မ့ၢ်ညါအါဘၣ်တၢ်နံၤညါနီၤ, မ့ၢ်နီၤတံၢ် ဘၣ်ကြီဘိဘိ, စံးဒီးဟဲထီၣ်ဝဲညါလုၢ်ဖးဒိၣ်ဘိဒီး, တၢ်ဃုကံမၤဘိလီၤဘိ, ဘၣ်ဆွဲတဘ့ၣ်, ဘၣ်ညါဘိ, ဘၣ်ညါဘိ, လၢဘိတထံၣ်ဖျဲးန့ၣ်လီၤဘၣ်, ဖျဲးဖျဲးနီၤတံၢ်, ယံၤ မုၢ်ကီးပှၢ်သံတဘိ, ယံၤ ကွၢ်ကွၢ်ကွၢ်, ထံဆးလီၤနီၤတံၢ်, ဘၣ်တဘိလဲၣ် ဘၣ်တဘိ, ဘၣ်တဝါ, ဝါယူၤတၢ်တတီ, ဖးဒိၣ်ညါဒီးနီၤတံၢ်နီၤ, ထံဆးနီၤ, ထံဆးနီၤတံၢ်, ဝ့ၢ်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 လီၤတဲာ်နီၤ, မ့ၢ်လီၤတဲာ်ဒုးစိတံၢ်နီၤ, ထံဆးလီၤနီၤ, ထံဆး ဒီးဘၣ်ဘိလီၤ, ဃးက့နီၤ, ဃးထုမး, ညၣ်ဘၣ်တဘိ တၢ်ဆူၣ်မဲာ်ကျဲဘၣ်ရၤလီၤနီၤတ့ၢ်. ပှၤသ့ၣ်ဒ့ဝါဒ့လဲၤလဲၤလီၤဒီပုၢ်ဝဲၢ် ဘၣ်ညၣ်ဘိလီၤအံၤလီၤ. ဘၣ်တဘိဒုးဃးဃ့လံနီၤဒုးနီၤ. ဖးဒိၣ်ညါဒီပုၢ်ဝဲၢ်နီၤ တၢ်တဘိ. န့ဆၢစုဒ့ညါလၢ န့ၣ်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 . ဘူးန့ၣ်နီၢ်တံၤစုဒ့ဟီ. ဒီးဆွဲတဘ့ၣ် လီၤတံၢ်ကျါလီၤယၤ. လီၤတံၢ်ကျါလီၤနီၤတ့ၢ်. ကဲ နပုၢ်ဝဲၢ် ပကက့ၤဃဲကွံာ်ဟီ. ယကက့ၤဃဲဝဲညၣ်တဘိလီၤ ဒီပုၢ်ဝဲၢ်လီၤဒုး ပကွၢ်ဘၣ်တကိးလၢ ခဲလၢာ်ခဲဆ့နီၤ. ဒီးညၣ်ဖိတၢညၣ်ဖိပြံနီၤ. ကဲ ဒီပုၢ်ဝဲၢ်နီၤ တနံၤညါဒုး ပန့ၢ်ညၣ်ပှဲၤပှဲၤနီၤ ဒီပုၢ်ဝဲၢ်နီၤ. ညၣ်လူၤခံဘိ တၢ်ဘိဒိၣ်စဲးမးနီၤဒုးနီၤ တၢ်လီၢ်ခံဘိ. န့ၣ်သီလီၤသးနီၤ. အဒိၣ်စဲးဖိနီၤ. အဒိၣ်စဲးဖိ. လီၤတံၢ်ကျါတၢ်တဘိ မဲာ်ချံဖးဒိၣ်ဒီပုၢ်ဝဲၢ်လၢဘိ မဲာ်ချံဆံၣ်စဲး. ညၣ်စ့ယိၣ်ဒီး ညၣ်စ့ယိၣ် ညၣ်စ့ယိၣ်ခံဘိဝဲဒုးန့ၣ် ပာ်လီၤနချိဒီးနညၣ်ဖိပြံဒုး ညၣ်အုၣ်လဲၣ်. မ့ၢ် ယဖိဒိၣ်မုၣ် ဃဲညၣ်ဖိပြံဝံၤလံဒီးဝဲ ချိလီၤ. အကဲ ပန့ၢ်ညၣ်နီၤတဖဲ ညၣ်နီၢ်ဒိၣ် ပှဲၤပှဲၤလီၤနီၤ. ဘၣ်တကပၤနီၤဒုး. ဘၣ်တကပၤလံ. ဒီပုၢ်ဝဲၢ်နီၤ အီၣ်နၤကၠီၤသ့တဝီ. ညၣ်ကမၤဒုးဝဲဘိဒိၣ်နမးအံၤဒံး မ့မ့ၢ်လၢဝဲဘိန့ၣ် ထံၣ်အီၤဒီး ယဖိဒိၣ်မုၣ်ဝဲဘိန့ၣ် အဆံးနမးအံၤတစဲးဖိ ခံတဖီၣ်ဆိ ထူပျဲးနီၤ. လၢတၢ်တခါယလဲၤဖီၣ်ဆိန့ၣ် အဝဲဒၣ်အိၣ်ခံဘိဒိၣ်ဘိဆံးဘိ အဒိၣ်ဘိထူပျဲး အတုၢ်ကၢ်ကၢ်ညါ ပကျါ ကဲကၢ်မ့ၢ်လဲၤကဲး ကၢ်မ့ၢ်အံၣ်ကဲး လီၤဘၣ် မ့ၢ်မ့ၢ်ဒုးဖးန့ၢ်လံနီၤ. ညၣ်လူၤခံဘိဒီး ညၣ်ကမၤနီၢ်ဒိၣ်တဘိဒီး ညၣ်ကမၤဖိခံဘိဒီး ညၣ်စ့ယိၣ်ခံဘိ ညၣ်စ့ယိၣ်ခံဘိဒီးဘၣ်ကၠီၣ်အီၤဒုး မ့ၢ်ကၠီၣ်ဘၣ်နဘၣ်ကးအီၤလီၤ မ့မ့ၢ်နဖီနီၣ်သ့ဘၣ်. အံၤဒီပုၢ်ဝဲၢ်ညၣ်ဖိပြံနီၤ ညၣ်ဖိပြံဖိတမုၢ်ဃဲဝံၤလၢဝဲပာ်လီၤဃုာ်ဒီးချိဒီး ဝဲထၢအီၤဒီးချိ ညၣ်ဖိပြံလၢဒီးဘၢဒီးကယီလၢဘၣ်တဘၢဖိနီၤဒုးနီၤ. တံၢ်ကျါလီၤယၤဒုး. ကဲ ပတတဲအါလၢၤဘၣ်ဒီပုၢ်ဝဲၢ် ပကသ့ဝါဆှံဆိပကၠီၣ်ပကၢ် ဘျီဒီး ပကသ့ဝါဆှံပညၣ်ဘျီ ပကထၢအါဒီးပချိတစဲး ပချိဒီးပတဒိလၢၤဘၣ်နီၤ. တၢ်တုၤတုၤလီၤ ပက့ၤထီၣ်တိၢ်လီၤသးဒ်ဂီၤဂီၤလၢဟံၣ်လီၤနီၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ ခါဒ်ဟဲက့ၤထီၣ်တုၤလၢဟံၣ်လံနီၤ. အဝဲဖိဒိၣ်မုၣ်အဒဲးအီၤဒီးတၢ်ဒိးနီၤ တၢ်ဒိးဖဲဒဲးအီၤ ကၠီၣ်အီၣ်ကျါန့ၣ်မ့ၢ်ဒီပုၢ်ဝဲၢ် ဒီဒူၣ်နီၤ ဃုမိၢ်နီၤ. ကကၠီၣ်အီၣ်ဂ့ၤနီၢ်ဃုမိၢ် တၢ်နံၤညါ တၢ်မ့ၢ်ဘၣ်မ့ၢ်ဖိဒိၣ်မုၣ်ဒိးဟ့ၣ်တၢ်မူလီၤ. တၢ်နံၤညါဒီးနီၢ်ဃုမိၢ်ဒိးဟ့ၣ်ယၤတဘူၣ်လၢဒ်သိးယတကၠီၣ်တၢ်ဘၣ်မး နီၢ်ဃုမိၢ်ဘၣ်တၢ်နၢၤဃိတန့ၢ်ဘၣ်တၢ်နံၤညါ အဝဲ ဘၣ်ဒိတစဲးမး ယဝဲလဲၤ ဝဲလဲၤပှ့ၤကသံၣ်လၢမဲာ်တီၢ်န့ၣ် ဝဲဟဲက့ၤပှ့ၤအီၤဒီးနီၢ်ယိၤခါဒီးခံဒိၣ်ဒီပုၢ်ဝဲၢ် ပကခၢၣ်သွံအီၤလီၤနီၤ ဃုမိၢ်နီၤ. နဟဲက့ၤတုၤမုၢ်ကီးလီၤမ့ၢ်ယၤ ဃုမိၢ်. တၢ်ပူၤလၢယမၢဖိဒိၣ်ဟဲက့ၤဟံးန့ၢ်ဖိဖိဘဲးလၢ တဲဒၣ်နီၢ်ယၤတအိၣ်လၢဟံၣ်ဒံးဘၣ် နီၢ်ယၤဟဲက့ၤဘၣ်တဲဒၣ်. ဒီပုၢ်ဝဲၢ် ပန့ၢ်ဒီးပညၣ်ဖိနီၤ ပညၣ်ဖိခါဒီးပကခၢၣ်သွံအီၤဒီး ပကဘၢအီၤနီၤ ကဘၢဒီးကယီလၢ်နီၤ ဃုမိၢ်နီၤ. ညၣ်ဖိပြံနီၤ. ဝံၤဝံၤဒီးယၤ ဃုမိၢ်. ဝံၤဝံၤလီၤ. ပကဘၢညၣ်ဖိပြံဒီးကယီလၢ်တနံၤညါဒီပုၢ်ဝဲၢ် မ့ၢ်လၢ ယပကခၢၣ်သွံအီၤလၢပကၠီနီၤ ဘၣ်မၤအီၣ်ချိၣ်ဒံးအဃုမိၢ် တၢ်အီၣ်အါလံဧါ ဒီပုၢ်ဝဲၢ် ညၣ်ဖိပြံ ညၣ်သိးကွဲးနၢၤနၢၤ ဒီပုၢ်ဝဲၢ်. ဘၣ်တဘၢနီၤ ဘၣ်တဘၢမုၢ်နီၤ. ဘၣ်တဘၢမုၢ်မုၢ်လီၤ ညၣ်ဖိပြံလၢဒီပုၢ်ဝဲၢ်. ဖုတဝီလီၤ ဒီပုၢ်ဝဲၢ်န့ၣ်. ဝံၤလီၤ. ဖုတဝီလီၤ လၢပညၣ်ဖိနီၤ. တၢ်ဒိးလၢဘိဘိ. ပညၣ်ဖိတနံၤညါ နီၢ်ဃုမိၢ်. ပညၣ်ဖိဒီပုၢ်ဝဲၢ်. အံၤတဲနၤဝဲဘိန့ၣ် န့ၢ်ထီၣ်အံၤက့ ဖိဒိၣ်မုၣ်တဲဝဲဒၣ် ဖိဒိၣ်မုၣ်နံၤဝဲဂ့ၤတဲ အံၤနံၤဂ့ၤတဲ တဲမ့ၢ် စံၣ်ဖျဲးဒ်ပဟီလီၤနီၤ တဲလၢသးဟီလီၤ အစံၣ်ဖျဲးနီၢ်ကီၢ်ဒီး နံၤဝဲ နံၤဝဲဒီးညၣ်လူၤ ဝါ လီၤတံၢ်ကျါဒီးခုပၢ်. ဘၣ်တကပၤလံနီၤ. ဘၣ်တကပၤမုၢ်မုၢ်. မ့ၢ်ကၠီဖျဲးကၠီဒီးညၣ်ခံဘိ ညၣ်တၢ်ခံဘိမး. ညၣ်စ့ယိၣ်ဒီး. ညၣ်စ့ယိၣ်ခံဘိ လၢခါပကဖီနီၤ ပကဖီတၢ်ယဲၢ်ဘိဒီးဝဲနီၤ. မ့ၢ် ဘျီ ချိၣ်ဒုးပမၤအီၣ်က့ၤ ခုမိၢ်နတဲအိၣ်ဒီးဘီၣ်ဃ့ၢ်လံယၤ. ဘီၣ်ဃ့ၢ်အံၤ ဃ့ၢ်ဘၣ်လၢယကဟံးနီၢ်မိၢ်ဟံၣ်န့ၣ်မး. အိၣ်ဒီးဘီၣ်ဃ့ၢ်လၢမၤအီၣ်ချိၣ်လၢၤဝဲလဲၣ်. မၤဘၣ်သ့ကဲခုပၢ်. ကဲဒီပုၢ်ဝဲၢ် တနံၤညါချိၣ်လၢပထၢအီၤဒီး ပကမၤအီၣ်က့ၤလၢခံနီၤဒီပုၢ်ဝဲၢ်နီၤ. ပတမၤအီၣ်ဒံးဘၣ်နီၤ. ပကကၠီနီၣ်ဒီးကၠီ ဘျီဒီး ပကခၢၣ်သွံအီၤဒီးနီၣ်ယိၤခါဒီး ဘျီဒီးပကဘၢအီၤဒီးကယီလၢ်ညၣ်ဖိပြံလီၤ. လဲၤလိဒီးပကဖီနီၤဒီပုၢ်ဝဲၢ်နီၤ. တခါဒီးပကကၠီ နီၢ်ခုမိၢ်နီၤ ချိၣ်ဒုးဒီဒူၣ်ညါနီၤဒီပုၢ်ဝဲၢ်. ပှဲၤကပၢၤဖိဖျၢၣ်ကါဒီးခုမိၢ်. နၢၤနၢၤ ဘၣ်ဒီးအီၣ်မုၢ်မုၢ် မ့ၢ်ဒ်သိးနမ့ၢ်ခွဲးကၠီအီၤန့ၣ် နဘၣ်ခွဲးအါဒံးနီၤ. နဘၣ်တၢ်နၢၤဃိန့ၢ်ဘၣ်, နဘၣ်တၢ်နၢၤဃိန့ၢ်ဘၣ်လီၤဒီး ယကမၤအီၣ်ဒံးဘၣ် ယဆိကမိၣ်. ဒီးပကကၠီလၢခံခီ ဘၣ်စံၣ်လီၤထံကျါမး စံၣ်လီၤထံကျါ ဘျီစံၣ်အအံၣ်သ့ၣ်အံၣ်ဆးဝံၤ ပှဲၤကပၢၤဖိဖျၢၣ်မုၢ်နီၤလီၤဒီပုၢ်ဝဲၢ်. လီၤတံၢ်ကျါလီၤခုမိၢ်နီၤ. တၢ်မ့ၢ်ပကမၤအီၣ်က့ၤလၢခံနီၤ ချိၣ်ခါဒီပုၢ်ဝဲၢ်နီၤ. အဝဲဒၣ်ဒီးပကမၤအီၣ်ဆိလၢပညၣ်ဖိလီၤ. အီၣ်ဘျဲၣ်နီၤတဝီဂီၢ်. အီၣ်ဘျဲၣ်ခုပၢ်. ကၠီဒီးနီၣ်ဒီးကၠီလီၤ ပခၢၣ်သွံအီၤနီၣ်ယိၤခါဒီးလီၤ ကဘၢဒီးကယီလၢ်ဘျီ တၢ်လၢပကဖီကနီၤခုမိၢ်နီၤ. ဘျီပအီၣ်ဒီးဘီၣ်ဃ့ၢ်နီၤ အလဲၤယၤဘီၣ်ဃ့ၢ်ဒီးနီၣ်ယိၤခါဒီး. မ့ၢ်လဲၤဘၣ်အီၣ်ဘီၣ်ဃ့ၢ်လၢခံဒီး. လဲၤဆိကမိၣ်ဒီး လဲၤလီၤတ့ၢ်လံ. ဝံၤဝံၤလဲၣ်နီၤ. ပတဲအါလၢၤဘၣ်ဒီပုၢ်ဝဲၢ် ပကသ့ဝါဆှံဆိပညၣ်ဖိပဲဆိအံၣ်ခိအံၣ်ခါဒ်နီၤ. လီၤပတဲအီၤဘၣ်တကိးဟီနီၤ. ကဲ ဒီပုၢ်ဝဲၢ်နီၤ ခါခါဒီးပသ့ဃၢၤဝါဆှံပညၣ်ဖိဝံၤလံနီၤ. ညၣ်ဖိလၢညၣ်ဖိပြံလီၤဒီး ပကဘၢဒီးကယီလၢ်နီၤဒုးနီၤ. ဒီပုၢ်ဝဲၢ်ပူညါနီၤ ဝဲဒီးပဘၣ်ဃးဒီး ပကဃးဒီးအဝဲဒၣ်ရူၢ်ဒံဒီးကယီခဲကိးနီၤ. လၢမ့မ့ၢ်လၢညၣ်ဖိလ့လိၣ်ဒီးပသ့ဃၢၤဝံၤလံ ဒီပုၢ်ဝဲၢ် တၢ်လီၢ်ဒီးပကဖီအီၤနီၤဒုးနီၤ. လီၤတံၢ်ကျါယၤဒုး. လီၤတံၢ်ကျါ. ပသ့ဃၢၤဒီးပနီၣ်ယိၤခါဒီးဝံၤလံနီၤ ဒီပုၢ်ဝဲၢ် နီၣ်ယိၤခါဒီးပကခၢၣ်သွံအီၤဘျီဒီး ပမ့ၢ်လၢ တၢ်ဒိးလီၤဒုး ပကကၠီနီၤဒုးနီၤ, ထံကျါလီၤယၤဒုး, လီၤထံကျါလီၤ, ကဲ ပတတဲလၢၤဘၣ်ဒီး ပခဲခါ ပကဆှံလီၤဆူပမိၢ်ဂံၢ်သၣ်နီၤ, မိၢ်ဂံၢ်သၣ်လၢပကဖီတၢ်သူတလိၣ်နီၤ, မ့ၢ်နီၤ, မိၢ်ဂံၢ်သၣ်ဖံးဘၣ်လီၤဒီးဒုးနီၤ, မ့ၢ်နီၤ, မိၢ်ဂံၢ်သၣ်လၢပကဖီတၢ်သူတညၣ်တအါဘၣ်လီၤ ဘၣ်ဘၣ်မိၢ်ဂံၢ်သၣ်ဖံးဘၣ်ယဲလီၤတဝဲ, မ့မ့ၢ်လၢမိၢ်ဂံၢ်သၣ်သံသိလိဟီဒီး ပကမၤအီၤလၢညၣ်ဖိပြံကျါ, ပကဃါ ပကဘၢထီၣ်မးနီၤ, ဝံၤဝံၤလဲၣ်နီၤဒုးနီၤ, ဝံၤဝံၤလီၤ, ပကဆှံလီၤဘျဲးပမိၢ်ဂံၢ်သၣ်အီၤနီၤ ဒီပုၢ်ဝဲၢ်ဒုး, တံၤကျါလီၤတနံၤညါ အီၣ်ဘၣ်ကိးဒီပုၢ်ဝဲၢ်အီၣ်ဘၣ်ညါ, န့ၣ်အီၣ်ညါတအါဘၣ်နာ်က့သ့ၣ်ဒီး န့ၣ်ဒီး ညၣ်လူၢ်ခံဘိဒီး ညၣ်ကမၤထီၣ်ဒိၣ်ဘိဒီးသးခုမးဒုးနီၤ, သးခုနီၤတံၤ, ဝံၤဝံၤလဲၣ်နီၤဒုးနီၤ, ဝံၤဝံၤလီၤ. ကဲ ပကဖၢလီၤပသၢသူပသၢသၣ်လီၤနီၤ ဒီပုၢ်ဝဲၢ် မိၢ်ဂံၢ်သၣ်တဘျဲးဟီကယီကယီန့ၣ်, ဝံၤဝံၤလီၤ အီၣ်ဘၣ်တကိးဒီးဟီဒီပုၢ်ဝဲၢ်, တနံၤညါဒုး အီၣ်ဘၣ်တကိးလၢညၣ်ဖိနီၤဒုးနီၤ, မ့ၢ်နီၤ, တဲညၣ်လူၢ်နီၤ အီၣ်ဘၣ်တဘျီဖဲမဟါကိးဘျီဝံၤမးဒုးနီၤ, မ့ၢ်နီၤ, လၢညါအီၣ်ဘၣ်နီတဘျီဘၣ်နီၤ, အီၣ်ဘၣ်နီတဘျီဘၣ်. အီၣ်ဘၣ်ဘၣ်အတၢ်ကဲ နဖံတအီၣ်ဘၣ်ယဲန့ၣ်ဒုးနီၤ, ဖံတအီၣ်ပုၢ်တအီၣ်ဝဲၢ်တအီၣ်မိၢ်တအီၣ်နီၤ, ပှၤတၢၢ်လီၤ, နပၢ်အီၣ်ယဲဘၣ်မ့ၢ်ယၤ, သ့ၣ်ညါဘၣ်နီၤတံၤ တၢ်ခါန့ၣ်ဒီး, လၢညါအီၣ်ဝဲဒၣ်မ့ၢ်နပၢ်, မ့ၢ်အီၣ်ဝဲ, လၢခံအီၣ်လၢဒၣ်ဘၣ်ဘၣ်ဒီးတဲဒၣ်, ယၤတဘၣ်, လီၤထီၣ်ဘၣ်ဒီးနီၤတံၤ, ကဲဘၣ်အီၣ်ဝဲဒၣ်နီၤ လီၤအီၣ်တဝံၤကဲဘၣ်ဘၣ်ဒီးဟံၣ်ဘျၢန့ၣ် ဖိတိၢ်နကီအီၣ်ယဲဘၣ်ဘျီ, အနီၢ်ပှၤဝံကတၢၢ်ဒုးညၣ်ဖိ. ကဲ ဒီပုၢ်ဝဲၢ် ခဲခါ မိၢ်ဂံၢ်သၣ်ဘျဲးလံ ပဖၢလီၤအံသၣ်တဖီဆၢလီၤနီၤ, ပကဆှံလီၤဃုလီၤနီၤဒုးနီၤ, မ့ၢ်နီၤတံၤ, ဝံၤဝံၤလဲၣ်နီၤ, ဝံၤဝံၤလီၤ. အံသၣ်တဖီဆၢစိလီၤဒီးကယီစိလီၤ ပကမၤဒ်အီၤလၢပရိလီၤနီၤဒုးနီၤ, မ့ၢ်နီၤတံၤ, မၤအါဂီၢ်ဘၣ်နီၤ, မ့ၢ်မိၢ်ဂံၢ်တိၢ်ဒီး ပကကျဲအီၣ်ကန့ၣ်လီၤယၤဒုး, မ့ၢ်နီၤတံၤ, ကျဲအီၣ်ကန့ၣ်ကဲလီၤနီၤ, ဝံၤလံ, ကျဲအီၣ်ကန့ၣ်နာ်က့ တၢ်ကယီတၢ်ပီၣ်ဆၢစိလံဒီး ပကဆူဘျဲးဒီးတစဲးဖိနီၤ, ပဖီထီၣ်ပကသူဝံၤဘျီဒီး ပကဘၢထီၣ်ပညၣ်ဖိ, ပဘၢပညၣ်ဖိန့ၣ်သ့ၣ် ပတကးလီၤဒံးဘၣ် ပကကၠီၣ်ဆိလၢပကိၢ်နီၤဒုးနီၤ, မ့ၢ်နီၤတံၤ, မ့ၢ်ချိၣ်ဒီးပတမၤဒံးဘၣ် ဒီပုၢ်ဝဲၢ် ချိၣ်ဒီးပန့ၢ်ဖးညါက့ ပမိၢ်ဂံၢ်သၣ်ဒ်ဘျဲးလံနီၤ ဒီပုၢ်ဝဲၢ်, လီၤတံၢ်ကျါလီၤယၤဒုး, လီၤတံၢ်ကျါလီၤ, ဝံၤဝံၤနီၤ, ဝံၤဝံၤ, ကဲ ပကဒိးထီၣ်ပညၣ်ဖိဃီ ဒီပုၢ်ဝဲၢ်, လိၤလိၤမီၤခါခံပူၤကသူဟီဒီး ပဒီလီၤဆိတတၢ်နီၤဒုးနီၤ, မ့ၢ်နီၤတံၤ, ဒီလီၤခံကုသၢကုနီၤ, ညၣ်လိၢ်ဒီးဝံၤဝံၤလီၤ ဒီပုၢ်ဝဲၢ်. ပှၤ အဝဲဒၣ် ညၣ်ကမါဒီး မုၢ်ဂီၤခီကွၢ်ဒီး ဘၣ်တဘိနီၤဒုးနီၤ, မ့ၢ်နီၤတံၤ, ကံနီၤ, လၢနီၢ်တံၤလဲၤဖီၣ်ဒီးပျါဒီး ဘၣ်ဒီးနီၢ်ဒိၣ်တဘိက့ၤ ဒိၣ်ထီၣ်ကယီကယီမး တၢ်ဘိန့ၣ်ဒုး, အဝဲထူဖျဲးကဒီး, တနံၤညါမ့ၢ်န့ၢ်ဘၣ်ကိာ်ဘိဒီး ဘျုးဘိက့ၤ ဒီပုၢ်ဝဲၢ်, နာ်က့ တန့ၢ်ကိာ်ဘိဘၣ်သ့ၣ် ဘၣ်တအီၣ်နီၤဒုးနီၤ, မ့ၢ်နီၤတံၤ. ညၣ်လူၢ်ကျါဝ့ၢ်မးဒီး ညၣ်ဆၢကွ့, မ့မ့ၢ်လၢတံၤတံၤလဲၤအိၣ်လၢထးန့ၣ်, တံၤတံၤလဲၤဃုန့ၣ် တံၤဒ်မူန့ၣ် ပှၤတဘိဘိတဆါအံၤဘၣ်ဝဲန့ၣ်, ဖးဒိၣ်ကၢ်အံၤတၢ်ကျါန့ၣ်, တၢ်ဖးဒိၣ်ဘိဒီးသၢကုနီၤဒုးနီၤ, မ့ၢ်နီၤတံၤ, တၢ်ဖိဆံးခံဘိန့ၣ်ဒုး, အဝဲဒၣ် ပတဒီၣ်တဲာ်ဘၣ်နီၢ်ဆံးဒီးဝဲ, ဘျီဒီးအကဲမ့မ့ၢ်လၢညၣ်စ့ယိၣ်ခံဘိဒီးပကကၠီနီၤ, တံၤကျါလဲၣ်နီၤ, တံၤကျါ, ကဲ ပတတဲအါလၢၤဘၣ်ဒီး ပခဲခါဒီး တၢ်ထံလီၤသံးဟီလံ, တိခါတဝံၤလီၤဘၣ်ဃိဒီးမၤလၢသိလ့ခါ, ဖီပျးဝဲလၢဆီသိဒ်မၤဆီသိအတီၢ်က့ၤတခါဒံး, ဆီသိနီၤတံၤ, အဘၣ်နီတဘျီဘၣ် အီပျးဝဲဒ်နီၤဒုးဒီး, အီနီတဘျီက့ဘၣ်ယဲတံၤ, မ့ၢ်တဝံၤဘၣ်ဒ်လၢခံတမၤအီၣ်က့ဘၣ်, မ့ၢ်ဝံၤဒ်လၢခံဘၣ်သ့ၣ် ပမ့ၢ်န့ၢ်အီၣ်ဆီပဝဲန့ၣ်အသိဒီးပဖီဒီးမး, မၤပျးဝဲမးနီၤဒုးနီၤ, ဆီသိဖီဒီးညၣ်ဒီးဆိကမိၣ်ကဝံၤဃာ်ကဲနီၤ, တၢ်ပကီဆီညၣ်ဒီး, နီၤဒုးနီၤ, မ့ၢ်နီၤတံၤ ကိးဟီလံ, ကိးလံ, ပလါလံ, တကိးဒံးဘၣ်န့ၣ်, ကိးဒံးဘၣ်ဆိနီၤ, နဖိဒိၣ်ဖါတံၢ်ခံဂၤဒီး, အဝဲဒီး, မုၢ်ဂၤ, မုၢ်ဂၤတဲဝဲဒၣ်ကိးကိးဝါနီၤ OK ဒီပုၢ်ဝဲၢ်ဒ်န့ၣ် ကိးထီၣ်ကယီကယီလံနီၤ, နီၤဒုးနီၤ, မ့ၢ်နီၤတံၤ, ဖၢလီၤညၣ်ဖိလီၤယၤဒုး, မ့ၢ်တံၤ, ဖၢလီၤညၣ်ဖိလီၤဒီပုၢ်ဝဲၢ် ညၣ်ဖိဒီး, ဝံၤဝံၤလီၤ ဝံၤလီၤက့ၤကျါလီၤ ညၣ်လူညၣ်ကမါလီၤ ညၣ်ကိၢ်တပၣ်ဘၣ်ဒီပုၢ်ဝဲၢ် ထံဒိၣ်ထီၣ်ကဘျီကွၢ်အီၣ်ညၣ်ကမါ, ညၣ်ကိၢ်တဘၣ်နီၤဃီလၢာ်ဒီးနီၤဒုးနီၤ, မ့ၢ်နီၤတံၤ, မ့မ့ၢ်လၢထံဆံးလၢညါန့ၣ်, ညၣ်ကိၢ်ဘၣ်ဒီးဒီပုၢ်ဝဲၢ် ထံဒိၣ်ထီၣ်ကဘျီညၣ်ကိၢ်တဘၣ်လီၤ, ဝံၤဝံၤလီၤဒီပုၢ်ဝဲၢ်, ဝံၤဝံၤ, ဖးန့ၣ်လီၤ, ဆိကမိၣ်န့ၣ်ကဝံၤလီၤထံကျါဒုး, လီၤထံကျါ ဝံၤတံၢ်နီၤတံၤ OK ပကဟ့ၣ်နၢမူအပျၢ်နီၤ ဒီပုၢ်ဝဲၢ် ဝံၤမးပက ဘူးထီၣ်ထံနီၤ, ဆၢကတီၢ်ခါခါ ပကဃးလီၤဆိလၢပကိၣ်နီၤ, ဒီပုၢ်ဝဲၢ်နီၤ, ပဃးလီၤပကိၣ်လီၤဒီး ပကဘိၣ်ထီၣ်အီၤ, ဘၣ်ဃးဆိလၢညၣ်ဖိတဲဒုး, တကဲနီၤ, ကိၣ်လီၤဒီးပာ်လီၤသုလၢညၣ်ခါန့ၣ်လီၤ ဘၣ်ကၠီၣ်မံၤဒံးမး, ညၣ်ဖိလီၤဒီးပကဃးလီၤဆိဒ်ဒီပုၢ်ဝဲၢ်နီၤ, ဘၣ်လီၤတၢ်ဟးတဲဒုး, လီၤခီလံဖဲဒိၣ်တစဲးမးနီၤ. အဘၣ်ဆူဘျဲးဒီးမိၢ်ဂ့ၤသၣ်ဒီး, ဆူဘျဲးတစဲးနီၤ, မ့ၢ်နီၤ, မိၢ်ဂ့ၤသံသိနီၤ, ဆူဘျဲးဒီးမိၢ်ဂ့ၤသံသိ, ကဃးဟုမးနီၤ, ဝံၤဝံၤလီၤနီၤဒုးနီၤ, ဝံၤဝံၤ, ဝံၤနီၢ်တံၤတံၤသ့ၣ်တဘိအီၤန့ၣ်, ပှၤကဲဒၣ်သ့ၣ် ယကနီၣ်နီၣ်နီၣ်ကျဲယဘၣ်နီၤ, သးပှၢ်ထီၣ်လဲၣ်ဒုး တံၤသးပှၢ်ထီၣ်ဘျီ တံၤသးပ့ၤနီၣ်တၢ်ဆူၣ်မးတံၤ န့ၣ်, မ့ၢ်နီၤတံၤ န့ၣ် သးပ့ၤနီၣ်တၢ်ပာ်ပယီၤဖိဒံဖိသၣ်ညါန့ၣ်, ဖိဒံဖိသၣ်န့ၣ် သးပ့ၤနီၣ်မးမးလဲၣ်, ဖးန့ၢ်ယလီၤနီၤ, ဖးန့ၢ် ကဲသးပ့ၤနီၣ်ခါန့ၣ် မၤတသ့နီၤဒ်နီၤ, ပှၤတနီၤတံၤ, မိၣ်သးန့ၢ်လၢသးပ့ၤနီၣ်ဘၣ်ကဲမၤတသ့ဘၣ်, ကဲ ပကဖၢလီၤဒီးအံသၣ်တဖီဆၢ, ပကမၤဒီးရိဒံနီၤဒ်နီၤ, မ့ၢ်နီၤတံၤ, လိအံသၣ်ဘၣ်နီၤ, လိဝဲ, ရိဒံလီၤနီၤ ကဲလီၤနီၤ, ကဲ ဒီပုၢ်ဝဲၢ်, ပမၤလီၤဒီးမိၢ်ဂ့ၤသၣ်လီၤနီၤ, ကိၢ်ယၤနီၤတံၤ, စုကိၢ်ယၤဖီဒီး, ကိၢ်ဘၣ်နီၤတံၤန့ၣ်ကဲလီၤ, ဖးန့ၢ်လဲၣ်တံၤနီၤ, ဖးန့ၢ်လီၤ ဖးဆံတကဲးနီၤ, မ့ၢ်နီၤ ပှၤနၢမူလဲၣ်ဒုး, မ့ၢ်နၢမူလၢတၢ်သူထံဒီးနၢမူယဲဒီပုၢ်ဝဲၢ် နၢမူလၢတၢ်တလိၣ်ဒီးနၢမူယဲလီၤ ဖးန့ၢ်လီၤဝဲ ပကကၣ်ထီၣ်နီၤ, မ့ၢ်နီၤတံၤ ပှၤနၢမူသ့ၣ်ဒီးဒုး, နၢမွဲမးဒီးဒုး ကဲပကဘိးထံလီၤနီၤ တဝဲနီၤ, ဟးထံဖိနၢမွဲအီၤလံနၤဧၢ, နီၤဒုးနီၤ, မ့ၢ်နီၤတံၤ, ဘၣ်ဘိးဆိလၢထံအီၤဘၣ်ဒီး, မ့ၢ်မ့ၢ်အံၤနီၤဒုးနီၤ, မ့ၢ်ကဲလံ, အါကလၢဝဲလဲၣ်နီၤ, အါကလၢဘၣ်တံၤ, ကဃ့သံးအထံတစဲးနီၤ, ကးပဖိတစဲးဒီးဝဲ, အဝဲဒၣ်ခါခါဒုးပကကၣ်ထီၣ်လၢပ ညၣ်ဖိပြံၤ, ကယီလၢလီၤဒုးကယီလၢဖးဒိၣ်နီၤ, ဘၣ်ကၣ်မ့ၢ်အါကထၢနီၤဒုးနီၤ, မ့ၢ်နီၤတံၤ, ကၣ်အါကထၢဘၣ်ဝဲသ့ၣ်ဖး ကယီလၢမ့ၢ်နၢမူမးတံၤနီၤ, နၢမူမး ဘီဘီသ့ၣ်နီၣ်သ့လီၤဒုး, ဘီဘီယဲ, အီၣ်ဃုသ့ၣ်သ့လီၤ အီၣ်သံစိန့ၣ်တံၤ, ကဲပကဘၢထီၣ်တၢ်မး, ကစၢ်ဃီ, သးပှၢ်တနီၣ်ဘၣ်တၢ်ဘၣ်နၤ ဒီပုၢ်ဝဲၢ်, သးပှၢ်တၢ်ဘျီကဲလီၤနီၤ ဒ်သိးဘၣ်သးပှၢ်တဲဒၣ်ကဆီန့ၣ် အဝဲသ့ၣ်လၢပှၢ်လီၤဝဲယီၢ်လီၤဘၣ်ကဘျီမးဒီပုၢ်ဝဲၢ်, ကကဲအံၤဘၣ်ဒီး, နဲဒၣ်ခဲကီးနမ့ၢ်သးပှၢ်ဒ်သိးနီၣ်တံၤကဲလီၤ သးပ့ၤနီၣ်တၢ်ဆူကဲလီၤ, မ့ၢ်နီၤတံၤ ဘၣ်တဘၢမုၢ်နီၤဒုးဝဲဒုး, တဘၢပုၢ်ပုၢ်လီၤကၢ်သဲး, တဘၢပုၢ်ပုၢ်ဒီး, တဝီလီၤနီၤဒုးနီၤ, မ့ၢ်နီၤတံၤ, လဲၤအိၣ်ခိးမ့ၢ်ချုးန့ၣ် ဒီပုၢ်ဝဲၢ် နအိၣ်ခိးဘၣ်ဘှၢဘှၢနၤဟဲထီၣ်လီၤနီၤဒုး, ပတမၤသိဘၣ်နီၤဒီပုၢ်ဝဲၢ်, မ့ၢ်မၤတသိတစဲးသ့ၣ်ကနါနီၤ, တမ့ၢ်ပမၤသိဘၣ်မး, အီကဲနံၣ်, အီကဲနံၣ်နီၤတံၤနီၤ, အီကဲနံၣ်လီၤ မ့ၢ်သးသ့ၣ်အီကဲနံၣ်လီၤ, ဝဲဒၣ်, ပတလဲၤစးလါယါကးဘၣ်နီထံၣ်ဒံးဘၣ်, ဘၣ်လဲၤစးလါယါကးတဘျီ, ယစးယါကးတဘူၣ်ဘၣ်, စးလါယါကးတုၤလၢ, နမ့ၢ်အိၣ် 70 မးဒီး, မ့ၢ်တသံဆိဘၣ် တၢ်မ့ၢ်မ့ၢ်သံဆိဘျီဒီးဝဲန့ၣ်, ဆိကမိၣ်တသံဆိဟဲ ကၢ်သးပှၢ်ဒုး, နီၤဒုးနီၤ, တဲတဘၣ်ဘၣ်နီတံၤတခါန့ၣ်, တဲတဘၣ်ယဲၢ်ဘၣ်နီၤ, လၢနီတံၤဆိကမိၣ်ဒီးနီတံၤဒီး ကလွဲၤဆိ, မ့ၢ် 70 တဘၣ်ကဘၣ်လွဲၤဆိဒီး အဝဲဒၣ်, အမံၤချ့ဘၣ်ပျၢ်လီၤဒုး, ကယီၤလၢတီၢ်, လိၣ်ဘၣ်လီၤ, တီၢ်တီၢ်နၢမူဒိၣ်ဒီးဟီ, နၢမူဒိၣ်လီၤတ့ၢ်လံ, ကဲ ဒီပုၢ်ဒီဝဲၢ်, ဝဲဒၣ်ပကကါလီၤခဲကိာ်မးနီၤ ဒုးနီၤ, မ့ၢ်နီၤတံၤ, ပာ်ဆိကဲနီၤ, လီၤပကဃးလီၤဆိလၢပကိၣ်နီၤ, မ့ၢ်နီၤတံၤ, ကဲ ဒီပုၢ်ဒီဝဲၢ်နီၤ ကကါဒ်ပကါထီၣ်ပတၢ်ဝံၤလံနီၤ ပဃ့ဃာ်ဘၣ်လံနီၤ, လီၤပကမၤလီၤဒီးညၣ်ခံဘိနီၤ ဒီပုၢ်ဝဲၢ်, လီၤဒုးပကပာ်လီၤနီၣ်လီၤနီၤ ဒုးနီၤ, မ့ၢ်နီၤတံၤ, နီၣ်ဒုးဒုးနကဲထီၣ်ဟးနီၤ ဝံၤလၢနီၣ် ကံဘၣ်ဃုာ်ဒီး တၢ်အိၣ်လၢတၢ်ခဲကျါ, အီ နီၣ်တံၤဝဲဒၣ် နီၣ်ယၤကဲထီၣ်ဂၤကဲပနၢ်တဂၤဘၣ်ဒီး, အဖိဒိၣ်တဘၣ်ဒီးထီၣ်ယဲလီၤ, ဖးန့ၣ်လီၤ, မ့ၢ်ဖိဒိၣ်မုၣ်သ့ဃၢၤအီၣ်ဂ့ၤတၢ်ဒ်လီၤတ့ကျး, ကၠီအကၠီဘၣ်ကျၢၤဘၣ်ပှၤဂၤဝါခီထံတဲလၢခံပျုၢ်ပျုၢ်ပျုၢ်ဝံၤလံဒီပုၢ်ဝဲၢ်နကွၢ်လံနီၤ. ဝဲဒုး အဲၣ်မ့ၢ်ဘူၣ်အဲၣ်, မုၣ်ကနီၤလီၤတံၢ်, ဒ်နီၤ, မ့ၢ်နီၤတံၢ်, အီၤဒ်တၢ်တကိးတခါတဲနအီၣ်ဃုာ်ဂ့ၤ, နကဲ, ဒ်သိးနတဲလီၤအီၣ်ကဲမံၤလီၤ. ကဲဒီပုၢ်ဝဲၢ်နကွၢ်လံဖိဒိၣ်မုၣ်မၤဂ့ၤတၢ်, နီၣ်လဲၤလဲၤ, နီၣ်ဃ့နီၣ်ဃးလဲၤလဲၤလီၤအံၤ, ဝဲမၤဂ့ၤအတံၤထဲအီၤန့ၣ်, ခီဒုးအမုၢ်ဂၤလဲၤအိၣ်လၢဖံဟံၣ်ဒုး ယဆိကမိၣ်အမုၢ်ဂၤတထံၣ်ဘၣ်ဒုးမုၢ်ဂၤသဲးဃဲဃဲ, မ့ၢ်အမုၢ်ဂၤဒုးမ့ၢ်သ့ဃၢၤတၢ်ဒုးဒီပုၢ်ဝဲၢ်, တနၣ်ရံၣ်, တၢ်ဒိးပှဲၤပှဲၤန့ၣ်သ့ဃၢၤဒၣ်, ပှၤန့ၣ်သ့ဃၢၤတၢ်ပ့ၤမးဒုး တဘိဝံၤတဘိလဲၣ်. ကၠီဒၣ်ဟီဒီး, မၤဖီခံပ့ၢ်က့ဘၣ်ဒုး, ကဲဒီပုၢ်ဝဲၢ်ပကမၤလီၤဒီးကိးကမူၣ်လီၤနီၤ, ယဲယမၤကိးမူၣ်ကဲလဲၣ်ဒုး, ကဲဒၣ်ဟီလီၤတံၢ်, နီၢ်တံၢ်န့ၣ်မၤကိးမူၣ်ကဲလီၤ, မ့မ့ၢ်လၢနၤဒုးနမၤကိးမူၣ်အါကဲမး, နီၢ်တံၢ်န့ၣ်မၤဖဲ, အဝဲဘုတၢ်လီၤသးညါန့ၣ်ကဲလီၤ, အဝံၣ်လဲၣ်ဒုး, မ့ၢ်နီၢ်တံၢ်. ကဲ, ပကမၤဒီးရိဒံကစဲးဖိနီၤဒုး, မ့ၢ်နီၢ်တံၢ်, ဖဲနီၢ်တံၢ်အိၣ်ကၠီန့ၣ်တံၢ်မၤတစဲးပံလဲၣ်, အလီၤအီၣ်ဒၣ်ဟီနီၢ်တံၢ်, ပဲထီၣ်ကရီးမလၢအဟီၣ်လံဒၣ်, ဝံၤဝံၤလီၤ ဒီပုၢ်ဝဲၢ်တနံၤညါ ယကကၠီဂ့ၤယဖိဒိၣ်မုၣ်နီၤ, လၢညါတခီယဖိဒိၣ်မုၣ်ကၠီဂ့ၤယၤမး, ခီညါကကၠီဂ့ၤကၠၢ်က့ၤအီၤ, ဆိကမိၣ်ဒုးကဝံၣ်လီၤတံၢ်လီၤနီၤဒုးနီၤ, ဝံၣ်မးမးလဲၣ်, တံၤတံၤစုလီၤဒုးဝံၣ်လီၤယၤ, ဝံၣ်မးမးလဲၣ်, ကွၢ်ဒုး, ဘၣ်လဲၣ်တံၤတံၤဘၣ်ဒိၣ်တၢ်ဂ့ၤ, ဒိၣ်တၢ်ဂ့ၤဒီး ဒ်သိးတံၤဒီးယအဲၣ် ဖံဖံတ့လီၤဝဲလၢ ဒိၣ်တၢ်ဂ့ၤဒီးလီၤ, ဒိၣ်တၢ်ဂ့ၤဝဲန့ၣ်, တၢ်န့ၣ်ဟီ, မ့ၢ်, ဒိၣ်တၢ်ဂ့ၤတမုာ်ယဲၢ်ဘၣ်, ဟးဒီးဟးလီၤန့ၣ်ဒုး, ကွၢ်ဂ့ၤရၣ်, နဲဒိၣ်တၢ်ဂ့ၤသိးတံၤတံၤဒီးဘၣ်တဲကအဲၣ်နၤနီတဂၤကလဲၣ်, နီၢ်တံၢ်နၤသ့ၣ်မုၢ်ဂၤထီၣ်မံန့ၢ်ဆူၣ်ကဲလီၤ မုၢ်ဂၤမ့ၢ်ထီၣ်မံန့ၢ်ဆူၣ်ဘၣ်ဒုး, ဃုမၤတဘၣ်ယဲၢ်ဘၣ်ဘၣ်ဒီး ဟးန့ၢ်ယဲၢ်လီၤ ဒိၣ်တၢ်ဂ့ၤကလၢာ်မ့ၢ်န့ၣ်, ဒိၣ်တၢ်ဂ့ၤကလၢာ်ကဒီး, ဂ့ၤကလၢာ်လၢ, ပှၤအဲၣ်တဘူၣ်လၢၤဘၣ်မ့ၢ်န့ၣ်, မုၢ်ဂၤဒုး မုၢ်ဂၤထီၣ်မံသွး, လီၤတံၢ်ကျးလီၤမ့ၢ်မုၢ်ဂၤ, ကနၣ်ဝဲနီၤ, ကနၣ်ဝဲ, ကဲဒီပုၢ်ဝဲၢ်ပဃါ, ကွၢ်ယဲၢ်, နီၢ်ဖီနီၤ, မုၢ်နီၤလီၤတံၢ်လီၤဝဲ, အဝဲကဲပဃါဝံၤလံနီၤ ဒီပုၢ်ဝဲၢ်နီၤ, ခီတုၤလၢပတၢ်သူမံမးနီၤ, ဘျီဒုးပက ကၠီထီၣ်က့ၤပကိး, ပကၠီကိးမ့ၢ်ဝံၤမးဒီး ပကဘၢမံထီၣ်ပတၢ်နီၤ, ခီနီတကၠိဖိနီၤ, ကဲဒီပုၢ်ဝဲၢ်နီၤ ခဲခါဒုး ပတၢ်သူထံဒုးကလါဟီဘၣ်ဂီၢ်လံနီၤ, တၢ်မ့ၢ်ဒုး, ပကဃ့သ့ဒံးနီၤဒုးနီၤ, မ့ၢ်နီၤတံၢ်, ဒီပုၢ်ဝဲၢ်ပဖၢလီၤမူကီၢ်တဖၣ်တဆံနီၤ, လီၤတံၢ်ကျးယၤဒုး, လီၤတံၢ်ကျးနၢမူတံၢ်နီၤ, ခဲခါဒုးနၢမူတံၢ်လီၤဒီပုၢ်ဝဲၢ်, ဆိကမိၣ်ဒုးကဝံၣ်ဃးဃ့ဒီးယဲဒၣ်ဒုး, ဃးဃ့, နီၤဒုးနီၤ, မ့ၢ်နီၤတံၢ် ဒီပုၢ်ဝဲၢ်ညၣ်လူညၣ်နီၤ, ညၣ်လူ, ညၣ်လူန့ၣ်အမံချ့လီၤဒုး, အတဒ်သိးညၣ်ကိၢ်ဘၣ်, မ့မ့ၢ်ညၣ်ကိၢ်ကမၤဘူးကျးဒုးတဲ, နီၢ်တံၢ်ဃ့ဖးန့ၣ်, ဃ့ဃုာ်ဒီးညၣ်လူဒီးလၢညါတကျၢၤ, ဃ့ဃုာ်ဒီးညၣ်လူ ဃ့ဃုာ်ဒီးညၣ်ကမၤဒ်ညၣ်ကမၤ, ညၣ်လူလီၤဘျဲးလၢဒီး, အဝဲတမံဘၣ်နၤ, အညၣ်တဲာ်ဒံးဧါ ဖးန့ၣ်လီၤဒုး ဝံသ့, ဖးန့ၣ်ဒီပုၢ်ဝဲၢ်, ခီနီတကၠိဖိ, ပကဃ့ဒီးပျၢ်ဒီးပကမၤလၢအထံလီၤသံး ပ့ၤထီၣ်စဲးမးနီၤ, ဝံၤလီၤဒုးပကကၠီထီၣ်ပတၢ်ဒိး, နီၤဒုးနီၤ, ကၠီတၢ်ဒိးလီၤဒုးပကခၢသွံထီၣ်ပတၢ်ဒိး, ဝံၤဘျီမးပကကးက့ၤညၣ်ဘၢနီၤ, ခီနီတကၠိဖိဒီးနီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ခဲခါဒုး, တၢ်သူထံတမံၤလံဒီပုၢ်ဝဲၢ်နီၤ ကွၢ်လၢလီၤအီၣ်လီၤအီနီၤဒုးနီၤ, ဝံၤဝံၤအဒုး, ဝံၤဝံၤ, ဒီပုၢ်ဝဲၢ်, ပတဃ့သ့အထံဘၣ်ဒီး ပကစံးဘီနီၤဒုးနီၤ, လီၤတံၢ်ကျါလံနီၤ, ကဲဒီပုၢ်ဝဲၢ်ပတဲအါဘၣ် ပကကၠီလီၤလီၤနီၤဒုးနီၤ, ပကကၠီလီၤလီၤကဘျၢၣ်ခီဝံၤဟီဒီပုၢ်ဝဲၢ်နီၤ, ဝဲဒုးဝံၣ်ကိးမီနီၤဒီပုၢ်ဝဲၢ်, ဝဲဒုးဝံၣ်ဘၣ်ဒုးနဃုဘၣ်ဝဲလဲၣ်နီၤဒုး, ဃုဘၣ်လၢၤဘၣ် ဒိၣ်တၢ်ဂ့ၤစုလီၤဝံၣ်လီၤနီၤ, မ့ၢ်နီၤတံၢ် ဝံၣ်ဝံၣ်လီၤဒီပုၢ်ဝဲၢ်, ဝံၣ်ကိးမီ, လီၤဘျဲးလံက့မုၢ်တၢ်, လီၤဘျဲးဝဲနီၤဒုး, မ့ၢ်နီၤတံၢ်, ကညါကမၤဒၣ်လီၤဘျဲးကိးဒံးဧါဒီပုၢ်ဝဲၢ်, ကဲဒီပုၢ်ဝဲၢ်ဘျၢၣ်ခီလီၤဝံၤလံ ကပကၠီထီၣ်က့ၤလၢပ နိၣ်ဒိးနီၤ, နိၣ်ဒိး, တမ့ၢ်နိၣ်ဒိးဘၣ် တခါဒံးကဲနိၣ်ဒိးနီၤဒုးနီၤ, မ့ၢ်နီၤတံၢ်, နိၣ်ဒိးန့ၣ်သ့ဝံၣ်ဖးန့ၣ်နီၤ. ကဲဒီပုၢ်ဝဲၢ်နီၤ ခဲခါဒီး ပဘျၢၣ်ခီပညၣ်ဖိဝံၤလံနီၤ ဒီပုၢ်ဝဲၢ်နီၤ, ဘျၢၣ်ခီပညၣ်ဖိဝံၤဒီး ပကကၠီထီၣ်ကနိၣ်ဒိးလီၤနီၤ, တံၢ်ကျါလီၤယၤဒုး, တံၢ်ကျါ, ခဲဒုး ပဘိးလီၤသိလံ ဒီပုၢ်ဝဲၢ်နီၤ, ဝဲလီၤတံၢ်ကျါလီၤ ပကမၤသိနၢၤနၢၤလီၤနီၤဒုးနီၤ, မ့ၢ်နီၤတံၢ်, နိၣ်ဒိးဘၣ်မၤသိအါယၤ အစုသိတပှၢ်ဒီးပကျါ ကၠီတပျၢ်တဘ့ၣ်လီၤနီၤဒုးနီၤ, မ့ၢ်နီၤတံၢ်, ဘၣ်ဂၤန့ၣ်မ့ၢ်န့ၣ်, ဘၣ်လံမ့ၢ်, ကဲ ပကခိးကိးထီၣ်သိတကဲးနီၤ ဒီပုၢ်ဝဲၢ် ဝံၤမးပကကၠီလီၤနီၤ, မ့ၢ်နီၤတံၢ်, ကဲဒီပုၢ်ဝဲၢ်နီၤ ပနီၣ်ယိၤခါဒိးဒီး ပမၤလီၤပာ်လံလံနီၤ ဒီပုၢ်ဝဲၢ်နီၤ ပကချီထီၣ်ခဲကိာ်နီၤ, အဝဲဒုး ပကကၠီလီၤပကိၢ်လီၤနီၤ သိကိၢ်လံနီၤ ပညါဒုး, လီၤတံၢ်ကျါယၤဒုး, လီၤတံၢ်ကျါနီၤတံၢ် ယဲယမၤဂ့ၤဖိဒိၣ်မုၣ်ဒီး ဒီပုၢ်ဝဲၢ်ဧၢ, ကိၢ်တမူတကဲးလီၤ, ကဲလံနီၤဒုးနီၤ, ကဲလံနီၤတံၢ်, တၢ်လၢယမၤဂီၢ်မ့ၢ်အဝဲကဘီၣ်ထီၣ်မး ခါခါအံၤဒုး ဆၢကတီၢ်ခါခါအံၤဒုး ကဲပှၤမုၣ်ပှၢ်လီၤနီၤ ဒီပုၢ်ဝဲၢ်နီၤ. တ့ဝဲတၢ်ဒုးကဲပှၤမုၣ်ပှၢ်လီၤ မ့ၢ်ဝါလီၤဖုဝဲတၢ်ဒုးကဲဖုပှၢ်လီၤဒုးနီၤ. မ့ၢ်နီၤတ့ ကျါလီၤနီၤ ကဲသ့ကိးမံၤလီၤဝဲဒၣ်ဒီပုၢ်ဝဲၢ်. ဝ့ၢ်ဝ့ၢ်လီၤဝဲဒီပုၢ်ဝဲၢ် ဝ့ၢ်ကိးမီၢ်လီၤဝဲဒုး ဆိကမိၣ်ဒုးနီၤ ဒုးနီၤ. မ့ၢ်နီၤတ့ ဖးန့ၢ်လီၤယၤဒုး ဖးန့ၢ်. ကၠီမ့ၢ်မံမး မၤတၢ်မ့ၢ်ဝံၤမးကိးမုၢ်ဂၤ. မ့ၢ်နီၤတ့ ဝဲဒၣ်တုၤလၢပကါအီၣ်ညၣ်ဘၢမ့ၢ်မံမး ကါအီၣ်ညၣ်ဘၢနၤနၢၤဃိဒုး ဆိကမိၣ်တကၠီတၢ်ဝံၤ ခၢၣ်သုတၢ်ဒိးဝံၤဒုး သွၣ်ကလီၤစးကဲးဒုး ကါတၢ်ဒုးဘၣ်ပိာ်လီၤ. မ့ၢ်နီၤတ့ ကဲ ဒီပုၢ်ဝဲၢ် ခီနီၤကၠီဖိနီၤ တုၤလၢအမ့ၢ်မံမး ပဘျၢခီလီၤ ကၠီဘၣ်တကိးလၢသီတဘ့ၣ်နီၤ ကၠီဘၣ်တကိးနီၤ ခံဘ့ၣ်သၢဘ့ၣ်နီၤ. ဝံၤဝံၤလဲၣ်နီၤဒုးနီၤ ခီနီၤကၠီဖိနီၤ ဒီပုၢ်ဝဲၢ်. ကဲ ဒီပုၢ်ဝဲၢ်နီၤ တတၢတပဲဒုးကၠီလံနီၤဒုးနီၤ လီၤတံၢ်ကျါယၤဒုး လီၤတံၢ်ကျါလီၤ. ဝဲဒုးကဝံၤအနီၤတံၢ်ကၠီ ဝံၤတံၢ် ဒီပုၢ်ဝဲၢ်နီၤ တတၢတပဲဒုးကၠီလံနီၤ အစုသိက့နီၤဒုးနီၤ. မ့ၢ်နီၤတ့ ဒီပုၢ်ဝဲၢ် တပဲန့ၣ်ပုၢ်ဝဲၢ်ကဘံဘ့ၣ်ဟီ ဖးလဲၢ်ကံ တဘ့ၣ် တၢ်သ့တၢ်တၢ်ကလီၤ ဃးဃ့လံတ့ ကဲ ပကယါလီၤဒီးလၢသီတဘ့ၣ်နီၤ ဒီပုၢ်ဝဲၢ်. ကိးမးကိးကိးဘၣ်ကိးကိးမးဒုးဒီး ကိးတံၢ်လံဒီး ကဘၣ်ဘၣ်ဒံးခံဘ့ၣ်ဘၣ်ဒီးဒုး ကမၤက့ၤခံဘ့ၣ်လီၤ ကွၢ်ဘၣ်ဒံးဘၣ်ဝဲဘ့ၣ်လဲၣ်နီၤ. ခံဘ့ၣ်ဒုးကလၢဧါ ခံဘ့ၣ်ကလၢဘၣ်ဒီးဘၣ်မၤအါထီၣ်စဲးပူၤတၢ်ဒုး မၤထီၣ်စဲးပံလီၤနီၤ. မၤလၢဝဲခါခံဘ့ၣ်လီၤနီၤ လီၤကၠီမံၤဒီးညၣ်စ့ယိၣ်ခံပိ နီၤ. မ့ၢ်နီၤတ့ ကဲ ဒီပုၢ်ဝဲၢ် ကၠီကၠီလီၤ ဒီပုၢ်ဝဲၢ် ပတသွဲၣ်တိၢ်သွဲၣ်တဲဘၣ် ဒီးပဒိၣ်ဖးတံၢ်ကဲန့ၣ် မၤတၢ်သ့တၢ်တၢ်ကၠီလီၤ. အီၣ်ဝံၣ်တပှၢ်လီၤနီၤဒုးနီၤ. မ့ၢ်နီၤတ့ မ့ၢ်စုလီၤဒီးဝံၣ်ယကစၢ်တဒိၣ်တၢ်ဂ့ၤကဲလီၤ ဒီပုၢ်ဝဲၢ်. ကဲ ပတတဲဘၣ် ဒီပုၢ်ဝဲၢ် ခီနီတကၠိဖိနီၤနီၤ တုၤလၢမ့မံၤဘျၢထီၣ် ဘျၢဒီးပကကၠီမံၤလၢဝံၤဆိနီၤ မ့ၢ်န့ၢ်ပှဲၤဘ့ၣ်ဘ့ၣ် ပကၠီဘၣ်ကိးက့ၤလၢညါဒီးနီၤ ခီဖဲပကၠီတၢ်ဘ့ၣ်မံၤဝံၤလီၤ ကဘျၢထီၣ်ဘၣ်တကိး. ကဲ ဒီပုၢ်ဝဲၢ်နီၤ ခံပဲတပဲတမံၤလံနီၤဒုးနီၤ. မ့ၢ်နီၤတ့ တံၢ်ကျါယၤတၢ်ပဲဒုး လီၤဃာ်ကၠိဒိၣ်တစဲးဒီးဘၣ်ဒီး အလီၤဃာ်တလးဒိၣ်ဒိၣ်ဘၣ် ဃးဟီဒုး ဘၣ်ဒီး အဘီန့ၣ်နီၤ. မ့ၢ်နီၤတ့ မ့ၣ်အူဆူၣ်ဃီဒုး မ့ၣ်အူဆူၣ်ကလၢတစဲးဘၣ်ဒီး ခံပဲတပဲနီၤ ကၠီလီၤလီၤ သၢပဲတပဲ ပကမၤခဲလၢာ်ခဲဆ့လွံၢ်ပဲလီၤ ဒီပုၢ်ဝဲၢ် လွံၢ်ပဲအါလီၤဒုးနီၤ. အါလံနီၤတ့ ကဲ ပကကၠီမံၤဆိဒ်နီၤ ဒီပုၢ်ဝဲၢ်နီၤ ပကကၠီမံၤလၢာ်ကွံာ်ဝံၤမး ပကၠီဘၣ်တကိးက့ၤလၢပညၣ်ဖိနီၤ ပနီတကၠိဖိနီၤ. ကဲ ဒီပုၢ်ဝဲၢ်နီၤ တခါပနီၣ်ကၠီတၢ်ကတၢၢ်ပဲဒုးမံၤလံနီၤဒုးနီၤ. မ့ၢ်နီၤတ့ တံၢ်ကျါယၤနီၤဒုး တံၢ်ကျါ ဝဲဒုး ဒီပုၢ်ဝဲၢ်နီၤ မံၤလံနီၤ ပကမၤကၠီဒ်တစဲးဖိနီၤဒုးနီၤ. မ့ၢ်နီၤတ့ ကဲဆၢကတီၢ်ပမၤကၠီထီၣ်ဒုး ပကစၢၤလီၤပညၣ်ဖိလီၤ ဒီပုၢ်ဝဲၢ် ညၣ်ဖိခံဘိဒုး တမၤဒီးကယီဘၣ်နီၤဒုးနီၤ. မ့ၢ်နီၤတ့ ဝံၤလံနီၤ ဝံၤ ဒီပုၢ်ဝဲၢ် ကဲ ကကၠီမံၤဆိဒ်နီၤ ဒီပုၢ်ဝဲၢ်နီၤ. မ့ၢ်နီၤတ့ ကကၠီမံၤဆိဒ် ကၠီမံၤမံၤလီၤ ယကကၠီလီၤလီၤနီၤ. မ့ၢ် ဘျီဒီး ပကဒိးဘၣ်တကိးက့ၤလၢပနီၣ်ယိၤခါဒီးအီၤနီၤ. မ့ၢ် ပနီၣ်ကၠိဖိနီၤ ဒီပုၢ်ဝဲၢ်. ကဲ ဒီပုၢ်ဝဲၢ်နီၤ တခါဒုးပညၣ်ဖိကၠီလံနီၤ ညၣ်ဖိလၢအဖံခံဘိဒီပုၢ်ဝဲၢ် တမၤဒီးကယီဘၣ်ဘၣ် အလီၤဃာ်လၢစ့ယိၣ်ဟီနီၤဒုးနီၤ. မ့ၢ်နီၤတ့ တံၢ်ကျါလၢယၤဒုး တံၢ်ကျါလၢနီၤတ့ ကဲ ဒီပုၢ်ဝဲၢ် ပကဒိးထီၣ်ပနီၣ်ယိၤခါဒီးဟီဖဲညါဒုး နီၣ်ယိၤခါဒီးဘဲလီၤ ပကကါလီၤပညၣ်ဘၢလီၤနီၤ. မ့ၢ်နီၤ ခါဒုးမုၢ်လီၤဘၣ်ဒီးလံ ဒီပုၢ်ဝဲၢ် တနံၤဂီၢ်တနံၤဂီၢ် ခုမိၢ်ခုပၢ်မ့ၢ် အတဘှၢဘၣ်ဆွဲလီၤ sorry လီၤနီၤဒုးနီၤ. မ့ၢ်နီၤတ့ လဲၤလၢဖိဒိၣ်မုၣ်ဒီးတဘှၢယဲလီၤမ့ၢ်ဒုး. မ့ၢ်နီၤတ့ ကဲ ပကမၤလီၤတိၢ်တစဲးပံနီၤ ဒီပုၢ်ဝဲၢ် မ့ၢ်နီၤဒုးနီၤ. အါကလၢၤဝဲလဲၣ်နီၤ အါကလၢၤဘၣ်. ကဲ ဒီပုၢ်ဝဲၢ် ပကကးဘၢဆိအဃိဒ်နီၤ ခီနီတကၠိဖိနီၤ ပနီၣ်ယိၤခါဒီးဘဲလီၤ ပကၠီလီၤလီၤ ပကါလီၤဘၣ်ကိးလၢညၣ်ဘၢနီၤ. မ့ၢ်နီၤတ့ ကဲ ဒီပုၢ်ဝဲၢ်နီၤ ခါဒုးနီၣ်ယိၤခါဒီးဒုးဘဲလံ ဒီပုၢ်ဝဲၢ်နီၤ တံၢ်ကျါယၤဒုး တံၢ်ကျါလဲၣ်နီၤတ့ ဝံၤဝံၤလီၤနီၤဝဲဒုး ဒီပုၢ်ဝဲၢ် နီၣ်ယိၤခါဒီးနီၤ နီၣ်ယိၤခါဒီးခၢၣ်သွံကဒီးလံနီၤ ဝံၤဝံၤလီၤနီၤဒုးနီၤ. ဝံၤဝံၤလီၤ ကဲ ပတတဲဘၣ် ပကကၠီလီၤလီၤ ဒီပုၢ်ဝဲၢ် ခါခါန့ၣ် မုၢ်ကလီၤတဲာ်ဒီးလၢကစၢၢ်ချၢလီၤနီၤ ညါဒ်လၢဃၢတၢ်ယံၤတစဲးနီၤဒုးနီၤ. မ့ၢ်နီၤတ့ တၢ်ဃၢဘၣ်ထီၣ်ထီၣ်ဘၣ် ဒီပုၢ်ဝဲၢ်နီၤ. ကဲ ပတတဲဘၣ် ပကါမံၤဆိပညၣ်ဟီ ဒီပုၢ်ဝဲၢ် ပညၣ်ဘၢနီၤ ညၣ်ဘၢမံၤလီၤ ပအီၣ်ဘၣ်တကိးလီၤ ပကျဲလီၤ မူကလ့ၣ်အူကၠါန့ၣ်လီၤဒုးနီၤ. မ့ၢ်နီၤတ့ ကဲ ပကကါမံၤဆိနီတစဲး ဒီပုၢ်ဝဲၢ် ပကါဘၣ်တကိးလီၤလၢဘူးကမံၤမးနီၤ. မ့ၢ်နီၤတ့ ကဲ ဒီပုၢ်ဝဲၢ်နီၤ ခါခါအံၤဒုး ပညၣ်ဘၢဒုးမံၤလံ ဒီပုၢ်ဝဲၢ်နီၤ ဝံၤဝံၤလီၤနီၤဒုးနီၤ. မ့ၢ်နီၤတ့ ဆိကမိၣ်ကဝံၤလီၤတ့ၢ်ဧါဒုး ဝံၤလီၤတ့ၢ် ကျါ ကျါလီၤ ဒီးမူတ့ၢ် ကဲ ဒီပုၢ်ဝဲၢ် ပညၣ်ဘၢမံၤလံနီၤ ခါခါဒုး ပတၢ်အီၣ်ဒုးဝဲဒၣ်ညၣ်ဖိကသူလီၤဒုး နီၣ်ယိၤခါဒီးဘျီ နီၣ်ကၠီကၠါလီၤနီၤ ဘျီဒုးပကျဲဒီးမူတိၢ်ကၠါလီၤနီၤ. ကဲ ပတဲလီၤဘၣ် ဒီပုၢ်ဝဲၢ် ပညၣ်ဘၢမံၤလံ ပအီၣ်ဘၣ်တကိးမံၤဟီနီၤ. ကဲ ဒီပုၢ်ဝဲၢ်နီၤ ခါဒုးပတ့အီၣ်တ့အီၣ်ဝံၤလံနီၤ. အီၣ်ဘၣ်တကိးဟီ ခါခါဒုး နဆိကမိၣ်ဝံၤလီၤတံၢ်ဧါဒုး, ဟးန့ၣ်လီၤယၤ, အံၤဒီပုၢ်ဝဲၢ် ခါခါန့ၣ်မုၢ်လီၤဘၣ်လံနီၤ, မုၢ်လီၤဘၣ်နၤသ့ဒီး ဆိကမိၣ်တကဝံၤလီၤတံၢ်လီၤ ဒီပုၢ်ဝဲၢ်နီၤ ယိၤခါဒီးခၢၣ်သွံနီၤ, လၢဘျီဒီးညၣ်ဖိဘၢနီၤ ဒီပုၢ်ဝဲၢ်, ညၣ်ဖိဘၢဒီးစ့ယိၣ်ကၠီၣ်ခံဘိဒီပုၢ်ဝဲၢ်နီၤ, တံၢ်ကျါလီၤယၤ, ဒီပုၢ်ဝဲၢ်, ညၣ်ဖိကသူ, ညၣ်လူ, ညၣ်ကမါကသူ, မ့ၢ်, မုၢ်လံၤဃ့ထံနီၤ ဒီပုၢ်ဝဲၢ်နီၤ, ဆိကမိၣ်တကဝံၤလီၤတံၢ်လီၤ ဒီပုၢ်ဝဲၢ် ပတတဲအါဘၣ် ပအီၣ်ဘၣ်တကိး ဒီပုၢ်ဝဲၢ် အိၣ်ယံၤအိၣ်ဘူးကိးဂၤနီၤ, ဝဲကၠီမုၢ်ဂၤဖိဒိၣ်ကၢ်လံၤကိးဂၤနီၤ, ဝဲတဝံၤဝံၤလီၤယၤဒုး, ပအီၣ်ဘၣ်တကိးဟီ ဒီပုၢ်ဝဲၢ် ပတတဲအါလၢၤဘၣ် မုၢ်ဘၣ်ထီၣ်ကဒီးလံတဒ်လဲၣ်, တၢ်ဘျုး, တၢ်ခိၣ်တၢ်နၢ်ဘၣ်ထီၣ်ခိၣ်သၣ်ဃံလီၤ ဒီပုၢ်ဝဲၢ်နီၤ, ညၣ်လူညၣ်နၢနၢဖိဒိၣ်, အဝံၣ်တပှၢ်, တၢ်သူတပၢၤဖးဝံၣ်, ဘၣ်တကိး, ဝံၣ်ဝံၣ်လီၤ, တၢ်အီၣ်ဝံၣ်ဒီးမုၢ်လီၤဘၣ်ဒိၣ်ဒိၣ်ယဲလီၤတံၢ်ကျါ ဒီပုၢ်ဝဲၢ်, ယဆိကမိၣ်တပှၤတဲအီၤတၢ်ဂၤန့ၣ် ကစၢ်ဒိၣ်တၢ်ဂ့ၤဃာ်, ဒိၣ်တၢ်ဂ့ၤဖးန့ၣ်, ဝံၣ်တၢ်ဒုး, လီၤတံၢ်ကျါလီၤ, ဝံၣ်မး ဒီပုၢ်ဝဲၢ်, ယဃုအီၣ်လၢကံကူထံဒီးတအိၣ်ဘၣ်မး, ကံကူထံဒီးန့ၣ်အီၣ်, ဒီပုၢ်ဝဲၢ် ညၣ်ဖိပျံၤနီၤ, ဝံၣ်မး, ဝံၣ်တံၢ် ညၣ်ဖိပျံၤအဝံၣ်ဝံၣ် တၢ်သူထံအဝံၣ်ဝံၣ်လီၤ ဒီပုၢ်ဝဲၢ်, အီၣ်ဘၣ်တကိးကိးဂၤ, ဝံၣ်ကိးမး ဒီပုၢ်ဝဲၢ်, အီၣ်ယံၤအီၣ်ဘူးအီၣ်ဘၣ်တကိး မုၢ်ဂၤတ့ကိးဂၤ, မ့ၢ်, ဘဲဘဲလီၤ, ဘဲမး, ဘီဘီ, အဆါတၢ်ဒီးလၢနပှ့ၤအီၣ်, ကဲနၤ, အဘီၣ်နၤ, အဒဲးဝဲခိၣ်ကၠီ, ဖုဖုလီၤ, ဖုဖုဖိလီၤ, ကစၢ်မ့ၢ်ဒဲးအီၤလၢခီၣ်ထံး, ကစၢ်မ့ၢ်ဒဲးဖးန့ၣ်လီၤ, ဝံၣ်မး ဒီပုၢ်ဝဲၢ် အီၣ်ဘၣ်တကိး, ဝံၣ်, ဝံၣ်အဒုး, ဝံၣ်တံၢ်နီၤတံၢ်, ညၣ်လူကပုာ်မးတံၢ်နီၤ, ဝံၣ်မး, ညၣ်ဆၢမးတံၢ်, ဘျီနီၤဖိဒုး, မ့ၢ်စးဂ့ၤနီၤ, မ့ၢ်စးဘၣ်, ဒီပုၢ်ဝဲၢ်, ညၣ်ဖိဘၢဆၢကွ့က့လီၤ, တံၢ်ကျါ, အီၣ်ဘၣ်ကိးနီၤ ဒီပုၢ်ဝဲၢ် အီၣ်ယံၤအီၣ်ဘူးကိးဂၤဒဲး, ဝံၣ်ကိးမး, ကိးမး, ဆၢမး, ညၣ်လူ, ညၣ်ဖိနၢမူမးနမူကီး, ဆိကမိၣ်လၢတန့ၢ်လၢၤဘၣ် န့ၢ်ကဲနီၤဒုးနီၤ မၤကဒံကဒါ, နီၢ်ဖးလီၤဆၢမး, နီၢ်ဒီးတီ, တၢ်ခိၣ်, တၢ်တီလၢကစၢ်, ဖိဒုး, ဝံၣ်တံၢ်, ကၠီမး တမူတကိး, လဲၤန့ၣ်သိးအံၤမဲာ်သၣ်ယၤဒီး, အလဲၤဒံးဖိဒုး, အလဲၤန့ၣ်မဲာ်သၣ်, အလဲၤန့ၣ်မးမဲာ်သၣ်ဝဲ, နကဝံၣ်မးတဝဲ, တဘ့ၣ်ဒံးဘၣ်လၢယဲၢ်ဘးနီၤဒုးနီၤ, ဘ့ၣ်ဆံညါဒုးနီၤတံၢ်, ဘၣ်ကၠီန့ၣ်ဖးန့ၣ်လီၤဖိဒုးနီၤ, အီၣ်ခိၣ်လၢသွံၣ်ယါနီၤ, မ့ၢ်ဒုး, ဘၣ်ဆၣ်, မၤလီၤသိဖးဖီန့ၣ်, ဘူးလီၤသံးယဲဟီ, ဝံၣ်ဝံၣ်ဘဲဘဲဒီပုၢ်ဝဲၢ် အီၣ်ဘၣ်တကိးဝံၣ်မး, လီၤတံၢ်ကျါဒီပုၢ်ဝဲၢ်, ဒီးတၢ်ဒိးအံၤ, ဘဲကိးမီၢ်, နီၢ်ယူၤခါဒီးခၢၣ်သွံၣ်ဆၢမး, ဖးနီတစဲးဘၣ်, ပသူထံဝံၣ်မး ဖါတံၢ်ဖီဒၣ်ဝံၣ်ဒၣ် ဝံၣ်မးတဝဲ, ဝံၣ်တပှၢ်, ညၣ်လူခိၣ်သၣ်န့ၣ်, ယၤလီၤနီၤဒုးနီၤ, ဒီပုၢ်ဝဲၢ် ဝံၣ်မး, ဝံၣ်ကိးမီၢ်လီၤ. ညၣ်လူၤနၤ ညၣ်ဆၢဘျီဒီးအဃံစီးတဝဲဘၣ်, စီးဘၣ်, နီၢ်အါယၤဒိကဲး. အီၣ်ဘၣ်တကိးနီၤတဝဲ, ဝံၣ်မး, ညၣ်ဖိဘၢ ညၣ်ဖိဘၢဝံၣ်မးတဝဲ, နမူ ကလဲၤမၤညၣ်မ့ၢ်လဲၣ်. Sorry. မ့ၢ်ကွၢ်ဘၣ် sorry နီၤ. ပှၤနမ့ၢ်ဘၣ် ဝံၤမးတဘၣ် တၢ်ဝံဝဲလၢကွၢ်လိာ်သးလီခီပူၤချုးတ့ၢ်ဘၣ်. မ့ၢ် ဝံဒိၣ်ထဲလဲၣ်. ဝံဒိၣ်မး. ဝံပှၤန့ၣ် မၤလၢခိၣ်တန့ၣ်လီၤ. ခီပူၤထီၣ်ဂၤလံ. အဝံလဲၣ်နီၤ. မၤခိၣ်ချုးဘၣ်ယဲနီၤ. အဝံမး ဒီပုၢ်ဝဲၢ် အဘၣ်တကိး ဘၣ်တၢ်ဃုထံပၢၢ်န့ၣ် က့ဘီလဲၣ်ပှၤနီၤဒုနီၤ. နီၢ်မူက့နီၤ. နီၢ်မူက့ဝံက့. ဒီပုၢ်ဝဲၢ် ညါဖိပြံဘၢဒီး နီၣ်ဂံၢ်တၢလီၤ. ဝံသိတဝဲ. မ့ၢ်သိ channel မူ ဒီပုၢ်ဝဲၢ် ဘၣ်ကိးကိးဂၤ. ဝံမး ဒီပုၢ်ဝဲၢ် အဘၣ်တကိး. ဝံကိးမီၤဘဲကိးမီၤဒီး ကဲ ပကတဒၣ်ဝဲလၢစ့ယိၣ်န့ၣ်လီၤ ဒီပုၢ်ဝဲၢ်. စ့ယိၣ်လၢ အတဆိၣ်လီၤဒီး ဝံမး. Sorry. ဖုဘၣ်န့ၣ်မူမး. နမူပှၤဝံပှၤ. ဆၢနမူ ဘၣ်ကယီၤလၢ ပှၤညါစ့ယိၣ်တဝါဘၣ်နီၤ မၤပျီညါလီၤဒီပုၢ်ဝဲၢ် ပှၤဘ့ၣ်တန့ၢ်ဒီးဘ့ၣ်ပှ့ၤ. အဒံ အညါစ့ယိၣ်မ့ၢ်ပှၤတလီၤကဝဲလၢအါထီၣ်ဘၣ်ဒုး ဘၣ် အအံၣ်အပူၤ ညၣ်ဃၣ်ဃၢၤမးတန့ၢ်ကျိၤကျိၤဘၣ် အိၣ်ဒီးပူၤညါ အဝဲဟးအီၣ်ကၢ်ညၣ်ဃၣ်ဃၢၤပူၤ ပဘၣ်တကိးနၤဒီပုၢ်ဝဲၢ်ဝံမး ခါဒ်မုၢ်ဘၣ်ဟီလံဒီပုၢ်ဝဲၢ်နီၤ မုၢ်ဘၣ်ဒီးသ့ၣ်တီဒီးဝံတလီၤဆံးဘၣ်နီၤဒုးနီၤ ဘၣ်တလီၤ ဝံလီၤဆံးဘၣ် ဝံလီၤတ့ကျးလီၤယၤကုကမိၣ် ဝံလီၤတ့ကျး ပှၤညါဖိပျ့ၤဝံမးဒီပုၢ်ဝဲၢ် နမူစွဲ ဘဲကီးမး ဝံမးဘဲမးဒီး ခိၣ်သၣ်ဃံဒီးအီၣ်ကယံာ်ကဲနီၤ ဝံမး တၢ်လိၤလိၤကီဘၣ်ဒီးညၣ်ဒိၣ်ဘၣ်ဖးယံာ်နီၤ ကမီၤနီၤ မ့ၢ် ယဒိၣ်ထီၣ်ဒီးလံဒီးဝဲ ကီဘၣ်လၢတၢ်ယီၤဟဲက့ၤကီး အဒိၣ်န့ၣ်လီၤကဘၣ် ဒိၣ်ထီၣ်ဝဲ အဝဲ အကျၢၤလီၤသးလံဒီး နိၣ်ပူၤဒီးကမၤ ဒိၣ်န့ၣ်လီၤန့ၣ်နီၤ. အီၣ်ဘၢဘၢနီၤဒုး အီၣ်ဃံဘၢဘၢ တၢ်ဝံဘၣ်ဘၢဘၢလီၤပဒုး ညါဖိဒုး နီၢ်ဘၢဘၢဘၣ်ဒုး ပှၤပထၢလီၤသးကျဲပူၤကျဲ ကၠီအါဒံး နီၢ်သ့ၣ်ဝံမးဒီးပှဲၤ ပှၤတလီၤ ဝံမး နီၢ်ဒုး ကံၢ်မ့ၢ်ကဲဒုး အိၣ်ထီဘိလီၤယၤနီၤ တၢ်မ့ၢ်အပှၢ်ဒီး ဘိကဘၢဟီလံနီၤဒုး ထံမ့ၢ်ထီၣ်ဒီးကဲလီၤဘၢ ဘၢဘျီသံကဲလီၤ သံဝဲလီၤ အလီၤအုမ့ၢ်နီၢ်ကဲဘၣ်န့ၣ်ဒီးကၢ်နီၢ်ကျါ ကဲဘူးကၢ်လဲၣ်လဲၣ် ပနအီၣ်ဘၣ်လၢဝဲလဲၣ်နီၢ်ဒုး အီၣ်ဘၣ်လၢၤဘၣ် ပှၤနီၢ်တံၤလဲၤဒီးမဟိနံၣ်န့ၣ် ပှၤနီၢ်ကျါန့ၣ် ဘၣ်ယၤမုၢ်နီၢ်ကဲဘၣ်ထီၣ်ဖီဒီး တဲဘုကၢ်ကယၢ်လီၤတဲကီး. ဝံမၤဘဲမၤဒီးဝဲ, အဘၣ်တကိးကိးကါ, ညါစ့ယိၤဒီးနီၢ်ခုပာ်လီၤ. ဒိလီၤဂၤစ့ယိၤဟးကပၤ, ယလီၤစ့ယိၤဟီန့ၣ်, ယသးပှၢ်ဟီမး, တၢ်မနုၤမ့ၢ်သးဘ့ၣ်ဟီ အဝဲတပှၢ်ထီၣ်ဘၣ်ယၤတဘၣ်ဘၣ်. တနံၤဂီၢ်တနံၤဂီၢ်န့ၣ် အဝဲဂ့ၤမးမး, မ့ၢ်သးလီၤဂၤဆံဘျဲၣ်ဒံးလၢကပၤ, တခါ မ့ၢ်သီးဖဲ 21 နံၣ်မး, ကန့ၣ်လီၤ, 20 တိၢ်တိၢ်နၤလီၤန့ၣ်. မ့ၢ်သးဒီးနံၣ်န့ၣ် နီၢ်ကီၢ်တလဲၤဘၣ်မး, ဂီၤလံဖိဒိၣ်မုၣ်မး, လီၤဃါဒ်သိး 23 နံၣ်ကန့ၣ်မး, နီၢ်ကီၢ်ဒီး 20 လဲၣ်ဒုး, 20 လဲၣ်, 20 တနံၣ်ညါအံၤ. တဲကန့ၣ်လဲၣ်အံၤလဲၣ်, အိ ယဟးညီဆူမးအံၤ နံၣ်တုၤ 20 ဒံးဘၣ်. ကတဲလီၤဘီၣ်သးလီၤလီၤ. တၢ်န့ၣ်တဲဂ့ၤဟါနကစၢ်တဂၤဒီး, မ့ၢ်ဖိဒုးနီၤ, ဘၣ်တဲဝဲဘၣ်တဲဂ့ၤဟါကစၢ်သးစဲး, ညါဖိပလံၤနမူနဆဲးလီၤတကွဲ, မ့ၢ်မး အဘၣ်တကိးဘၢဘၢလီၤ, ဘၢဘၢလီၤ, ညါခံကဒီး, အီၣ်ယံာ်တစဲး, မ့ၢ်, အီၣ်ယံာ်တစဲး, နကဲဒီးဝံၣ်ဝံၣ်တလီၤဆံးဘၣ်, ဝံၣ်လီၤဆံးဘၣ်, ဖးန့ၣ်လီၤယၤခုကမီၤ, ဖးန့ၣ်, ဘဲကီးမီၤ, ပထံကျါလီၤ, ယူၤခါဒီးနီၤယၤတခါ, နီၢ်ယူၤခါဒီး, အဝံၣ်ရၣ်, ခါဘၣ်နီၤ, စးထီၣ်အံၤဆိကမိၣ် နီၢ်ယူၤခါဒီးန့ၣ် အခါအီၤ, အီၣ်ဝံၣ်, လီၤလီၤကဲ, ပှၤဒိတၢ်ဂ့ၤတုၤလီၤဝံၣ်, အမံၤနီၢ်ယူၤခါဘျီဘၣ်ခါယၤဖိဒုး, နီၢ်တံၤဒၣ်တုၤလီၤဝံၣ်ဘၣ်ဆွဲ ကီၢ်န့ၣ် ဒၢဂ့ၤန့ၣ် မုာ်ယဘၣ်တဲနၤ ပှၤကွၢ်ကၢ်, ဖံဖံ, ဒဲတံၤတံၤလၢညါသွဲၣ်လၢ်, အသွဲၣ်လၢ်, ဒိတၢ်ဂ့ၤဘျီတဲဒီးလၢခုဘျီပှၤထီမံဝဲန့ၣ်, တၢ်တဲဒၣ်လၢခုဒီး ကဲတၢ်ဖီမံဒီး, တၢ်ဖိလၢ, ကလၤကလၤပဖီမ့ၢ်ဂီၤ တမ့ၢ်ယဲၢ်နၣ်ရံၣ်ဒီးဝဲ, ပတဲလၢပခုဝဲ, တၢ်ပခုတံၤဒီး ပဟံၣ်ခိၣ်ဃၢၤတဂ့ၤတဂ့ၤဒီး ပမၤထီမံပှၤဘျီ ပမ့ၢ်ပှၤ, ဖီမ့ၢ်လၢမုၢ်ဝါသၢနၣ်ရံၣ်လီၤဆွ့သံ, ယွၤဒိသံတဒု, ထီမီလၢပှၤကကတဲဖီမ့ၢ်ကလၢယဲၢ်နၣ်ရံၣ် ပှၤမၤတၢ်လၢ, သၢနၣ်ရံၣ်လီၤ, ကၠီဒၣ်မံတနီၤ ပှၤမ့ၢ်ပှၤတီပသံကပၤဒ်ပှၤ, မဲာ်သးလၢတီ, ထီၣ်ပှၤသီဒီး, မ့ၢ်ပှၤပိာ်မုၣ်ကဲနၣ်လံဧါ, မ့ၢ်ပှၤပိာ်မုၣ်ကဲတီဟ့ၣ်ကပၤဒ်ပှၤ, မဲာ်သးလၢတီ, မ့ၢ်ပှၤပိာ်ခွါဒူကဒါ မ့ၢ်ပှၤပိာ်မုၣ်ဒ်, သးခုဘၣ်ညါယဲဒၣ် မ့ၢ်ပှၤပိာ်မုၣ်ဘၣ်တၢ်ဒူတကၢၢ်နီၢ်သုမးလီၤ. တၢ်မ့ၢ်ပှၤပိာ်ခွါ အဲၣ်မၤဒိၣ်မး မၤဒိၣ်တၢ်ဂ့ၤ, လၢ မၤသး ဖိန့ၣ်တဂၤဘျီ ပှၤမ့ၢ်ပှၤပိာ်မုၣ်အဲၣ်ကဒါဒီးလီၤကတဲာ်, မ့ၢ်ပှၤ ထီၣ်ပှၤသီခါဒီး မ့ၢ်ပှၤကွၢ်ဒီး ဖိမုၣ်နံၣ်ဘီၣ်ဒံးမး, ကဲလၢထီၣ်ပှၤန့ၣ် တုၤလၢအလံၤအိၣ်တဂၤဘျီ အါအါ အဲၣ်ဝဲဒၣ်ဒိၣ်တၢ် ပှၤဒၣ်အမါန့ၣ် တၢ်ဟးန့ၣ် အမါတအဲၣ်အါဘၣ်, နတဆီကစီၤအမါ, တၢ်ဝါကလၢာ်, သးအုးလၢမုၣ်ကနီၤကစီၤဝဲဘၣ်, အသးအုးဝဲ, အလၢခါန့ၣ် မုၢ်ဂၤဟဲသးအုးဒၣ်, ဖးန့ၣ်လီၤ, ဘၣ်ထုကလုာ်တဲဒၣ်, မ့ၢ်ထုကလုာ်ဒီး တၢ်အီၣ်ပူၤဒီးနီၢ်ဘူၣ်လၢၤဘၣ် ပယီၤတဲဝဲ, ကညီမ့ၢ်စုစပီၢ်ဃုန့ၣ် ကဲအီၤဃါညီဒိၣ်တၢ်ဂ့ၤ, မ့ၢ်ဧါ, မ့ၢ်နီၢ်တံၤဒီးဒိၣ်တၢ်ဂ့ၤ မၤတဘၢဘၢလၢညါဃါစုစပီၢ်ဃုလၢကကါဒီး, ဘၣ်တၢ်, လၢမုၢ်ကီၢ်တဲဝဲ အပူၤလၢဝဲ မုၢ်ဂၤဒိၣ်တၢ်ဂ့ၤဘၣ်ဒီး စုစပီၢ်ဃုနီတဘျီဘၣ်ဂၤဒီး လၢတံကျါဒီးဝဲ ညၣ်ကမၤ အထံဝံၤမး ညၣ်တကပၤဒုး ပှၤဝံၤလီၤတ့ၢ် အထံကး ဆၢကွဲယၤနီၤ မ့ၢ် ဆၢနမူ ဘဲကီးမး ဘဲမး ဝံၤဝံၤဘဲဘဲ ဝံၤဝံၤဘဲဘဲ ဟဲဒိၣ်ဟးပဒုး ဟါ အံၤလီၤညါ ညၣ်တဘိဒီး အဝဲကဲဘိဒီးမဲာ်ခဲ ညၣ်ဖိကမ့ၢ်ဘၣ်အီၣ်ပံအီၣ်ပံနၤ ဒီပုၢ်ဝဲၢ် ဝံၤမး ဒီပုၢ်ဝဲၢ် အဘၣ်ကိးကိးဂၤနီၤ ဝံၤယိၤဘူးဝံၤမး ညၣ်ပူၣ်ဒံးနီၤ ဘျါနီၤဖဒုး ဝံၤကိးမီၢ်ဒီပုၢ်ဝဲၢ် ပှၤဒီပုၢ်ဝဲၢ် တၢ်ခံးဒီးကယီယီလံ တိၢ်တၢ်ပိာ်ခွါဒီး တပျ့ၤကန့ၣ် လၢမ့ၢ်လီၤမၢ်ဒ်လီၤပၢ်ပီၢ်က့ၤယဲ ဖးန့ၣ်လၢယၤခမ ဖးန့ၣ် တၢ်ခံးသ့ၣ်တၢ်အိၣ်ဘှံးတလီၤစှၤဘၣ်ဒီးဝဲ မ့ၢ်လံဒီပုၢ်ဝဲၢ် ဃုအသ့ၣ်ထီၣ်နီၤဒုးနီၤ ဘၣ်ဘၣ်ဆိကမိၣ်ကမၤတလၢန့ၣ်တအီၣ် တနီၤဘၣ်လၢမုၢ်ဂၤတဲယၤ ကဟဲစိာ်ဘၣ်န့ၣ်တစိာ်ဘၣ် တစိာ်ဘၣ်ပှၤတဲ မၤကဒၣ်ညီညီတီကပၢၤဖိဒီပုၢ်ဝဲၢ်နီၤ ညၣ်လူညၣ်ဝံၣ်မး ညၣ်လူညၣ်ကမၤညၣ် ညီဒီးတကပၢၤဖိလၢတဘၢနီၤဒုးနီၤ ပှၤမူခဲလံနီၤ ဘၣ်တီၢ် ဝံၣ်မး မ့ၢ်ယခါဒီးဒုးဒီပုၢ်ဝဲၢ် ဘဲမး က့ၤသ့ၣ်သ့ၣ်ကဒီး နီၢ်တၢ်သီၣ်ဖျဲးဖျဲး အီခွါဃီ ပမၤဘူးညၣ်ဖိပျဲထီၣ်ဒီဒူၣ် ကစံၣ်ဟံးန့ၢ်ပှၤဟဲတုၤလီၤမ့ၢ်ဘျိ ဝံၣ်ကီးမး ဝံၣ်ကီးမး မ့ၢ် န့ၣ်ဒုး တရူးယဲ လီၤလီၤတံၢ်တၢ်ဘၣ်တရူးယဲ ထီၣ်ကသံၣ်ဖဒုး မုၢ်တပှၢ်တမုၢ်တကိး အီၣ်တပှၢ်န့ၣ် ခီၣ်ကသံၣ် ကနီၣ်သးလၢ နီၣ်သးထံ ခီၣ်ကသံၣ်ဒီး က့ၤလီၤကွံာ်ကလၢဟးဒုး မ့ၢ်ဟီမ့ၢ်တတ့န့ၣ် အီၣ်ဘၣ်တၢ်အီၣ်ဝံၣ်မးမး ဆိကမိၣ်သးလၢဟဲကးလၢခီယူဘိတဘျဲဒံးဘၣ် ဘၣ်ကရူၢ်လီၤဒ်သိးဆံလီၤကရူၢ်လီၤဝဲ ပဒုးမၤမ့ၢ်ယၤလဲၣ် မၤစဲးမၤယၤ ဘၣ်ယၤ အဒိၣ်ကလၢ အဒိၣ်ကလၢ ဘၣ် မ့မ့ၢ်လၢမုၢ်နီၢ်ခါဒိၣ်ကလၢ မ့မ့ၢ်ပှၤဃဲကီးလၢဖးန့ၣ်လီၤ ယဲနီၣ်ဘၣ်နီၣ်ယၤဒီးနီၣ်တံၤလီၤ မုၢ်ဂ့ၤထံဒီးဝံၣ်မးဒီးဝဲ မုၢ်ဂ့ၤထံဒီးအကဲနီၣ်ယခါဒီးဖျၢၣ်သုလၢဒီးဝဲဒီးဝဲ ဘဲမး အိၣ်နီၣ်ဒီးတပဲဒီးအံၤ ပဟ့ၣ်အီၤတဘူၣ်ယဘၣ်အိၣ်သၢဂၤ တၢ်ကွၢ်ဒီး နီၣ်ဒီးမ့ၢ်အိၣ်သၢတပဲ ထံဘီညၣ်ထံလၢအိၣ်ထဲဃံလဲၣ် ဃံကမ ီ အီထံန့ၣ်အီဝံၣ်ဒီးအဃံအါမး ဝံၣ်မးဘဲမးဒီးဝဲ ညၣ်ဖိ ညၣ်ဖိပှဲၤဝံၣ်မးနီၤကမီနီၤ ဖဒုး အညၣ်မ့ၢ်နနီၤယဲ ညၣ်လူဝဲဒ် ညၣ်လူနီတဘျီဘၣ်နီၤ အီၣ်ဘၣ်ထံဝံၣ်မးနီၤ ညၣ်လူန့ၣ်ကီၤလီၤကွၢ်ကလဲၣ်ဒုး snack ham, snack ham, snack န့ၣ်ကဲဂုၢ်ဒံး, လီၤလီၤကဲဂုၢ်သီဒံး, snack ham မး ဒီးအီၣ်ဘၣ်ညၣ်လူနီတဘျီဘၣ် တၢ်နီၣ်ဖံးတအီၣ်ဂုၢ်ဘၣ်ဒီး မ့မ့ၢ်လၢဂုၢ်သီ snack meal ညါ, snack meal န့ၣ်ကဲဂုၢ်သီမး, အီ ဒ်န့ၣ် တနၤလီၤ နီၢ်ခီဒၣ်, အီၣ်မ့ၤမုၢ်ခဲတၢ်ညါဒီးဝဲ. လၢယဖိတမုၢ်စ့ထီၣ်ကဲး, ထၢဒၢကျိၣ်ဒီးဝဲတၢ်မ့ၢ်ကျိၣ်ပတမၤဒံးဘၣ်, ပမ့ၢ်မၤဘၣ်တကျိၣ်ဒီးအီၣ်မ့ၤမုၢ်ဟးကၠိအံၤ. အဖဲ ကီနီၢ်ဒီးဖျါန့ၣ်, နီၢ်ဒီးလၢယဘၣ်ကၠီတမီၢ်ဃီန့ၣ်, ပဲပဲလိၤလိၤကမံၤဘၣ်ဒီးယမၤဒိၣ်ကလီၤဃီ. အဒိၣ်ကလၢမံကဘဲယၤ. ယမိၢ်ခါတပၢ်လၢ်ဘၣ်, ခါမ့ၢ်ပၢ်လၢ်ယမၤပဲပဲဖးလဲၢ်. နီၢ်ဖိဘၢဆၢနမူ, ဝံၤမး. စ့ဘီ တၢ်လီၢ်ခံလၢမၤအဃံသးလဲၣ်, အဃံလီၤဘျဲးနီၤ, ညါကမၤဖိလီၤဘၣ်ဒီး, ဝံၤဝံၤဘဲဘဲဒီးဝဲ, ခါဒုးပျၢ်တထံၣ်ထံၣ်ဒီးသူဒိၣ်ကဲး မ့ၢ်ကွၢ်လီၤလီၤခီပူၤ, မ့ၢ်ကွၢ်လီၤလီၤခီပူၤဘၣ် လၢပကွၢ်စီဆှံဒံး, ပှၤမ့ၢ်ကွၢ်လီၤလီၤခီပူၤ ပမၤလီၤခိၣ်ဒီး ဆိကမိၣ်သးဒီးကုၢ်ဃာ်မ့ၢ်ပၢတၢ်, ယဖးန့ၢ်ဒီး မုၢ်ယၤ, ယမၤလီၤခိၣ်ပူၤလၢကဘၣ်ဟဲကီး, ယမ့ၢ်သးပျၢ်လၢၤဘၣ်ဒီး မၤလီၤခိၣ်ဘၣ်နဘၣ်ကွၢ်ဒီးပုၢ်ဒီဝဲၢ်အိၣ်လီၤဒုး, အနမ့ၢ်မၤလီၤခိၣ်နနီၢ်တံၢ်တဲ, တဝီဝီဒီးနကွၢ်တၢ်နသးဃးလၢတံၢ်တဲ. ပှၤကညီဖိဘၢဝံသ့ၣ်နီၤဖိမးနီၤ, ဝံမး, တမ့ၢ်ကယီလၢပှၢ်က့ၤ, ယမ့ၢ်စးယဲ ယအီၣ်နီၢ်ဒီးကၠီတဂၤယဲ, န့ၢ်တဘ့ၣ်ဘၣ်ဒီးဃုမိၢ်အံၤ, နီၢ်ကန့ၢ်တဘ့ၣ်လီၤ, လၢသးဒီးပှၢ်ဒိၣ်ကလၢာ် နီၢ်ဘၣ်ယတူၢ်လိာ်ဒံးဖိခွါလၢတမဲာ်ဝါဒံးဘၣ်, နလဲၤဒၣ်ဖျါဖဲ, နီၢ်ဖံ, နီၢ်ဖံသူၣ်ဝဲဟါန့ၣ်, ကယီတံၢ်ဒီးကယီလၢအံၤကွၢ် အနၢၤဘၣ်ယၤဘၣ်ဒ်သိးလဲၣ်, အဒ်သိးလၢ ကယီတံၢ်ကယီလၢနဒ်သိးဘၣ်သု, အဒ်သိးဝဲနၤဒီးနမိၢ်န့ၣ် မ့ၢ်သးတဒ်သိး အနၢမူ, နဃိအတၢ်နၢမူတံၢ်, တၢ်မ့ၢ်ဝဲကျါဒီးပှၤအံၤဖဲလီၤ. ပှၤန့ၣ်လၢပှၤတၢ်လီၢ်ဒံး, အပှၤ ကျါနၤအူဒီးဝဲ ညၣ်ဖိဒီးလံ, အမ့ၢ်မုၢ်ဟါန့ၣ်, မုၢ်ဟါ, မ့ၢ်ဝဲလၢအီၣ်တကိးညၣ်ဒီးနီၢ်မိၢ်ဒီး, တမ့ၢ်အီၣ်ဘၣ်တကိးညၣ်လၢၤဘၣ်နီၤ, အန့ၣ်ဖျီပီတကိးညၣ်အမ့ၢ်မုၢ်ဟါ, နအီၣ်ဘၣ်လီၤ ဖဲကီးနအီၣ်ဘၣ်လီၤ. ဖဲန့ၣ်ခါ လၢပှၤဘုခ့ထီလံနီၤကဘၣ်နီၤ, ဘုခ့ထီလံ, လဲၤကုအက့ၤက့ၤဒီးတံၤ, လဲၤကု အထွံၣ်ကျၢၤတ ဘုခ့ထီ ဘုခ့သးလံ, ပလဲၤဘျီဖါတံၢ်ထွံၣ်ဒီး, အံၤလၢသးဒီးဖါထွံၣ်လီၤ ဘုခ့သးကါလီၤ ပှၤတၢ်ဘီဝဲ, အသးသ့ကွီလံဒၣ်. လဲၤဟးလၢတံၤဂၤအိၣ်တချုးနီၤဒံး, တံၤဒိၣ်ယၤဂ့ၤမးနီၤ, ဒိၣ်ယၤဂ့ၤမး, ကးဖိဒံး, ကးဒံး, နီၢ်ခွါဒံး, မ့ၢ်စးဘၣ်, မ့ၢ်စးဘၣ်, မ့ၢ်စးတီပျံၤ မ့ၢ်စးတီတီဒုး, မ့ၢ်နံၤဟီထံၣ်မ့ၢ်စံလီၤမး, ဖးန့ၣ်လီၤနီၤ, ခိရံယၤဖိဒုး, ခိရံယၤ, ခိရံယၤမးဝံၤဒီး, ဝံၤဝဲလီၤ, ခိရံယၤဒုးမ့ၢ်ဘၣ်, ဘၣ်လၢဝံၤဧါဒုး, ခိရံယၤဟးဖျိးနီၤယၤ, မ့ၢ် ဘၣ်ကဲ, နမိၢ်ဒၢနၤ မိၢ်ကွၢ်ခိရံယၤ, မ့ၢ်, ယမိၢ်တဝဲ ယမိၢ်ထံၣ်န့ၢ်လၢ တၢ်သးအုးကျါနီၤယၤ, တၢ်သၢကျါ, တဝဲမံမၢလၢတၢ်သၢကျါဒီး, ဒီပုၢ်ဝဲၢ်, အမိၢ်ဒီး, အမိၢ်နၤကသ့ၣ်လၢညါခါ, နီၢ်ဆံးခါပတဲဝဲ အမိၢ်လဲၤထံၣ်န့ၢ်လၢသဲးသးလူၤကျါယဲလီၤ, သဲးသးလူၤကျါလၢပဟံၣ်တအိၣ်လၢနီတဖျၢၣ်ဘၣ်န့ၣ်သး, ဒ်သိးဝဲပျီလံန့ၣ်, လၢက့ၤဝဲတၢ်ဂီၤတၢတၢ်ဂီၤဖိလၢ, ပလဲၤထံၣ်န့ၢ်လၢန့ၣ်လီၤ, ဝဲန့ၣ်လီၤတၢ်ဖိဒီးတၢ်သၢကျါ, ဖးန့ၣ်လီၤ, နီၢ်သဲးသးလူၤဘျီဘျီယၤတ့ၢ် ဝံကးကး, ဝံတၢ်ဒုးတမူတကိးဧၢ, ကန့ၣ်လီၤတ့ၢ်, စီၤတန့ၢ်လၢ sorry, ဝံကလၢၤဝဲ, ဝံဒီးကးကး စီၤတန့ၢ်လၢတၢ်မူကီး, လီၤတံၢ်ကးဒီးဖဲ, ဖးန့ၣ်, တဝဲ, ဆိကမိၣ်လီၤကွၢ်လီၤမဲာ်ခွါပူၤ ဆိကမိၣ်တဘျီကနၤ, သးသးတဖၣ်အံၤတဖဲညါ, နံၤညါဒ်အီၣ်ဝံၣ်မးန့ၣ် ကဒီးဖိဒိၣ်မုၣ်မုၣ်မး, ကဒီးနၢ်ခုမိၢ်ဝံၣ်မးနီၢ်ခုမိၢ်နီၤ, နံၤညါဒ်တၢ်အီၣ်တၢ်အီဒ်ကျါနၤဒီး ပတၢ်ခါဒ်ညါဖိဘၢနီၤကျါနၤ, တၢ်ခါဒ်နီၢ်ကၠီလွံၢ်ဘ့ၣ်ကျါနၤ, မိၢ်ဂ့ၤလဲၤထံကျါနၤ, နီၢ်ယိၤခါဒီးခဲသွံ ဒီးတၢ်သူထံကျါနၤ ကျါခံတၢ်နံၤညါနီၤ, အီၣ်ဝံၣ်မးနီၤဒ်နီၤ, ဝံၣ်လီၤတံၢ်ကျါလီၤယၤ, ကဲဒီပုၢ်ဝဲၢ်နီၤ, တနံၤညါဒ်အီၣ်ဝံၣ်လံနီၤ, ဒီးပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆၣ်ဒၣ်ဒီးဘၣ် ကၠံမုၢ်ခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share န့ၣ် မူတကိးကွၢ်ဒီး subscribe န့ၣ်ဘၣ်နီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีครับ.